ကဲ ကဲ ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ခိၣ်နၢ်သရၣ်သမါဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးလၢဆၢကတီၢ်နၣ်ရံၣ်ခဲဒုး ဟဲက့ၤတိလီၤကဒီးသးဒီး Karen Story Entertainment ကဒီးလံနီၤ ဒီပုၢ်ဒီဝဲၢ်. ဒီးလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ ယကဟဲတဲဒီးတၢ်လၢပျၢၤလၢအသီတယုၢ်ကဒီးနၤနီၤ. ဒီးတၢ်လၢပျၢၤလၢအသီတယုၢ်လၢယကတဲအီၤန့ၣ် အခိၣ်တီမ့ၢ်ဝဲဒၣ် ကစီၤပၤလၢလိၣ်ဘၣ်အမါတဂၤနီၤ. ကစီၤပၤလၢလိၣ်ဘၣ်အမါတဂၤ တၢ်လၢပျၢၤတၢ်တဲပူန့ၣ်လီၤနီၤ. ဒီးတၢ်လၢပျၢၤတယုၢ်ဒုးမ့ၢ်ကမၤကဒီးသးယါလဲၣ်လၢတသ့ၣ်ညါဘၣ်နီၤ ဒီပုၢ်ဒီဝဲၢ်သ့ၣ် အိၣ်ခိးကနၣ်ကဒီးပျးဝဲဒီးနီတထံၣ်ဒီးနီၤ. တၢ်တဲဝဲဒၣ်လၢပျၢၤန့ၣ်နၤနီၤ, ကစီၤပၤအိၣ်ဝဲဒၣ်တဂၤနီၤ. ဒီးကစီၤပၤတဂၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်ဖိသၣ်ခွါလီၤနီၤ ကစီၤပၤတဂၤန့ၣ်နီၤ. ဒီးကစီၤပၤတဂၤန့ၣ်န့ၣ် မ့ၢ်ကစီၤပၤလၢအသူၣ်ဂ့ၤသးဝါ, ဒီးမ့ၢ်ကစီၤပၤတဂၤလၢအဲၣ်အထံဖိကီၢ်ဖိ ဒီးအထံဖိကီၢ်ဖိအဲၣ်ဘၣ်အီၤဒိၣ်မးနီၤ ကစီၤပၤတဂၤန့ၣ်န့ၣ်နီၤ. ဒီးကစီၤပၤတဂၤန့ၣ်န့ၣ်နီၤ အဝဲပၢတၢ်ပြးတၢ်လၢအထံအကီၢ်ပူၤန့ၣ်နီၤ ပၢတၢ်ပြးန့ၣ် အထံဖိကီၢ်ဖိအဲၣ်အီၤဂ့ၤမး. ခီဖျိလၢအဝဲပၢတၢ်ပြးတၢ်လၢအထံလီၢ်ကီၢ်ပူၤန့ၣ်နီၤ အထံဖိကီၢ်ဖိအိၣ်ဘၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီ, ဒီးအထံအကီၢ်န့ၣ် တဘၣ်နးဘၣ်ဖှီၣ် တဘၣ်ကီဘၣ်ခဲ တထံၣ်ဘၣ်တၢ်နးတၢ်ဖှီၣ်ဘၣ်နီၤ ခီဖျိလၢအဝဲပၢတၢ်ဂ့ၤဂ့ၤဘၣ်ဘၣ်အဃိသတးန့ၣ်နီၤ. ဒီးကစီၤပၤတဂၤန့ၣ်နီၤ တုၤလၢအဝဲအိၣ်အသးနံၣ်လါပကတဲပှၢ်ထီၣ်ယံာ်ထီၣ်လီၤဒုးန့ၣ်နီၤ အဝဲန့ၣ်အလီၤကီဘၣ်သးအမါတဂၤနီၤ. ဒီးအဝဲလီၤကီအမါတဂၤန့ၣ်နီၤ အဝဲဆိကမိၣ်လီၤဝဲဒၣ်နီၤ မ့ၢ်ကဘၣ်မၤဒ်လဲၣ်နီၤ. ဒီးကစီၤပၤတဂၤန့ၣ်နီၤ မ့ၢ်လၢခီဖျိလၢအဝဲလီၤကီအမါဟီဒုးန့ၣ်နီၤ အဝဲလိၣ်ဘၣ်ဝဲဒၣ်လၢ အမါန့ၣ် ကဘၣ်မ့ၢ်ပိာ်မုၣ်လၢကဒုလီၤတံၢ်နီၢ်နီၢ်, ကဘၣ်မ့ၢ်လၢမုၣ်ကနီၤကဒုလီၤတံၢ်နီၢ်နီၢ် မုၣ်ကနီၤစံးစံးနီၤ. ဒီးအဝဲန့ၣ် အဲၣ်ဒိးလီၤကီအမါလၢပိာ်မုၣ်လၢကဒုလီၤတံၢ်နီၢ်နီၢ် ကဘၣ်မ့ၢ်ပိာ်မုၣ်လၢအသူၣ်ဖးသးဆး သူၣ်ဖးသးဆးလၢအဲၣ်ဖံးအဲၣ်မၤ အဲၣ်ဟံၣ်ပူၤဃီပူၤ အဲၣ်ဖိအဲၣ်လံၤနီၤ. ဒီးအဝဲန့ၣ်န့ၣ်နီၤ အဝဲဆိကမိၣ်လီၤဝဲဒၣ်ကဘၣ်မၤဒ်လဲၣ်နီၤ. ဒီးဘၣ်တနံၤန့ၣ်နီၤ အဝဲတဲဘၣ်န့ၢ်အခ့အပှၤအပျဲၢ်န့ၣ် ကိးဖှိၣ်ဝဲဒၣ်အခ့အပှၤအပျဲၢ်န့ၣ်နီၤ, တဲဘၣ်န့ၢ်အပျဲၢ်န့ၣ် ဖိလံၤသ့ၣ်ပျဲၢ်သ့ၣ်ဧၢနီၤ, ခဲန့ၣ်ဒုး ယအဲၣ်ဒိးမၤဝဲဒၣ် ဘူၣ်ပွဲတခါမးနီၤ. အဃိသတးန့ၣ်နီၤ လၢယကမၤဘူၣ်မၤပွဲတခါအံၤန့ၣ်နီၤ, ဒီးလၢနူၢ်ပူၤစီၤပူၤအမဲာ်ညါလၢတၢ်လီၤပျီသ့ၣ်တဖၣ်န့ၣ်နီၤ နသုကဘၣ်တ့လီၤဝဲဒၣ် stage နီၤ လၢပှၤကဟဲကွၢ်ကီဝဲဒၣ်ပှၤကမၤဘူၣ်မၤပွဲအလီၢ်န့ၣ်, အဃိသတးန့ၣ်နီၤ သုကဘၣ်တ့လီၤဝဲဒၣ်တၢ်လီၢ်တၢ်ကျဲ ဒ်သိးထံဖိကီၢ်ဖိသ့ၣ်တဖၣ်ကဟဲကွၢ်ဒိးဝဲဒၣ်တၢ်မၤဘူၣ်မၤပွဲ ကဟဲသူၣ်ဖှံသးညီဃုာ်ဒီးယၤ. အဃိသတးန့ၣ်နီၤ ခဲန့ၣ်န့ၣ်နီၤ တချုးလၢတၢ်မၤဘူၣ်မၤပွဲကဲထီၣ်ဒံးဘၣ်န့ၣ်နီၤ နသုကဘၣ်တ့ထီၣ်ဝဲဒၣ်တၢ်လီၢ်တၢ်ကျဲနီၤ, ဒီးသုကဘၣ်ရဲၣ်ကျဲၤကတီၤဝဲဒၣ်တၢ်အီၣ်တၢ်အီ ဒ်သိးလၢထံဖိကီၢ်ဖိကဟဲဒီး ကအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်, ဒီးနသုကဘၣ်ရဲၣ်ကျဲၤကတီၤတၢ်လၢထံဖိကီၢ်ဖိသ့ၣ်တဖၣ်ကဟဲကွၢ်ဒိးကွၢ်ကီတၢ်အဂီၢ်မး. အဃိသတးန့ၣ် ခဲန့ၣ်န့ၣ် နသုကဘၣ်စးလီၤကတဲာ်ကတီၤတၢ်သ့လံနီၤ. ဒီးဖဲန့ၣ်န့ၣ်နီၤ ကစီၤပၤတဂၤန့ၣ် တုၤလၢဝဲတဲဘၣ်အပျဲၢ်အဘီၣ်ဒီး ဝဲဟ့ၣ်လီၤတၢ်ကလုၢ်ယါန့ၣ်ဘျီဒုန့ၣ်နီၤ ဖဲညါန့ၣ်ယါနီၤ အဝဲ အပျဲၢ်သ့ၣ်တဖၣ်န့ၣ်န့ၣ် ကတဲာ်ကတီၤလိာ်သးနီၤ တ့လီၤဝဲဒၣ်တၢ် ပကတဲတၢ်လီၢ်တၢ်ကျဲ ဒီး stage သ့ၣ်တဖၣ်ဒ်သိးလၢ ကစၢ်ကစီၤပၤကမၤဝဲဒၣ်ဘူၣ်ပွဲဖးဒိၣ်နီၤ တမူန့ၣ်နီၤ. ဒီးဖဲန့ၣ်န့ၣ်နီၤ တုၤလၢအပျဲၢ်အဘီၣ်သ့ၣ်တဖၣ်န့ၣ် တ့လီၤဝဲဒၣ်တၢ်လီၢ်တၢ်ကျဲ stage ဒီးပကတဲဒ်သိးလၢထံဖိကီၢ်ဖိသ့ၣ်တဖၣ်ကဟဲ ကွၢ်ကီသူၣ်ဖှံသးညီဃုာ်ဒီးကစၢ်စီၤပၤအဂီၢ်န့ၣ်နီၤ ဖဲညါန့ၣ် ထံဖိကီၢ်ဖိတ့လီၤဝံၤလံနီၤ. ဒီးတုၤလၢထံဖိကီၢ်ဖိတ့လီၤတၢ်လီၢ်တၢ်ကျဲမနုၤဝံၤလံဘျီဒုန့ၣ်နီၤ ဖဲညါန့ၣ်နီၤ ကစီၤပၤန့ၣ် ဟ့ၣ်လီၤတၢ်ကလုၢ်လၢထံလီၢ်ကီၢ်ပူၤန့ၣ်နီၤ မုၢ်နံၤဝဲန့ၣ်န့ၣ်နီၤ ကစီၤပၤန့ၣ် ကမၤဘူၣ်မၤပွဲဖးဒိၣ်နီၤ ဖဲန့ၣ်န့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ကဘၣ်ဟဲမုာ်လၤသးခုသူၣ်ဖှံသးညီဒီးကစၢ်စီၤပၤလၢမူးသးဖှံလၢပွဲတဘျီညါနီၤ. ဒီးဖဲန့ၣ်န့ၣ်နီၤ တုၤလၢမုၢ်နံၤတၢ်ဆၢကတီၢ်ဘၣ်လံဘျီဒုန့ၣ်နီၤ ပကတဲပှၤကစီၤပၤန့ၣ် မၤဝဲဒၣ်ဘူၣ်ပွဲဖးဒိၣ် တၢ်ဂဲၤကလံၣ် တၢ်သူၣ်ဖှံသးညီ တၢ်သူၣ်ဝံသးဆၢနီၤ. ဒီးဖဲန့ၣ်န့ၣ်ဒီးပှၤလၢဟဲသ့ၣ်တဖၣ်န့ၣ်န့ၣ်နီၤ ကစီၤပၤဟ့ၣ်ဒုးအီၣ်ဒုးအီဒီးတၢ်နီၤ ကစီၤပၤလုၢ်အီၣ်လုၢ်အီဝဲသ့ၣ်လၢတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ အထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ဟဲဒီးသူၣ်ဖှံသးညီဃုာ်ဒီးဝဲဒၣ်ဒီးကစၢ်စီၤပၤန့ၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲ အဝဲ ပကတဲ တုၤလၢထံဖိကီၢ်ဖိသ့ၣ်တဖၣ်န့ၣ် ဟဲလီၤဒုးန့ၣ်နီၤ ကစီၤပၤန့ၣ်ကွၢ်ကိးလီၤတၢ်နီၤ. ဒီးဘၣ်ဆၣ်သနာ်က့သ့ၣ်န့ၣ်နီၤ လၢသဝီတဖျၢၣ်န့ၣ်ပူၤန့ၣ်နီၤ လၢအကျါန့ၣ်န့ၣ်နီၤ အဝဲဒၣ်အိၣ်ဝဲဒၣ်ဒီးပှၤမၤအီၣ်ညၣ်ဖိတဂၤနီၤ. ဒီးပှၤမၤအီၣ်ညၣ်ဖိတဂၤန့ၣ်န့ၣ်နီၤ အဝဲန့ၣ် ဖံးအီၣ်မၤအီၣ်ညၣ်လီၤနီၤ. အဝဲန့ၣ်အမိၢ်အပၢ်တအိၣ်လၢၤဘၣ်, မုၢ်ဆ့ၣ်ဆ့ၣ်ဒီးဟးဃုအီၣ်ညၣ် ဟးဒိးအီၣ်ပဲာ် ဟးဖီၣ်အီၣ်ညၣ်နီၤ အဝဲန့ၣ်န့ၣ်. ဒီးဖဲန့ၣ်န့ၣ်နီၤ ပကတဲဖဲလၢကစီၤပၤမၤတၢ်ရဲၣ်တၢ်ကျဲၤအဆၢကတီၢ်အခါန့ၣ်န့ၣ်နီၤ အဝဲန့ၣ်န့ၣ် အတလဲၤဝဲလၢကစီၤပၤအတၢ်ရဲၣ်တၢ်ကျဲၤဘၣ်နီၤ အဝဲန့ၣ်မၤအီၣ်ဒၣ်ညၣ်လီၤ. ဘၣ်တနံၤန့ၣ်နီၤ ဖဲလၢကစီၤပၤမၤတၢ်ရဲၣ်တၢ်ကျဲၤအဆၢကတီၢ်အခါန့ၣ် ပှၤဝဲဒၣ်ဒုးပှၤလဲၤသူၣ်ဖှံသးညီနီၤ. မ့မ့ၢ်လၢပှၤမၤအီၣ်ညၣ်ဖိတဂၤန့ၣ်န့ၣ်နီၤ အဝဲန့ၣ်တလဲၤဘၣ်နီၤ အဝဲန့ၣ်လဲၤဝဲတကုာ် လဲၤတုၤဝဲဒၣ်ဖဲလၢကစီၤပၤအနူၢ်ကျဲန့ၣ်လီၤ. ဒီးဖဲလၢပှၤကလဲၤဝဲဒၣ်ကစီၤပၤအတၢ်ရဲၣ်တၢ်ကျဲၤ အနူၢ်ပူၤစီၤပူၤအကျဲန့ၣ်နီၤ ဖဲန့ၣ်ပှၤဘၣ်လဲၤခီၣ်တဲာ်ဝဲဒၣ်ဒီးတိၤတဘိ အိၣ်ဝဲဒၣ်ဒီးထံဖိကျိတဘိနီၤ ဖဲန့ၣ်. ဒီးဖဲန့ၣ်န့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်န့ၣ် အဝဲလဲၤအိၣ်ဝဲဒၣ်လၢတိၤဖီလာ်န့ၣ် အဝဲလဲၤအိၣ်ဝဲဒၣ်လၢတိၤဖီလာ်ဘျီဒုန့ၣ်နီၤ အဝဲလဲၤပဲအီၣ်ညၣ် အဝဲလဲၤမၤအီၣ်ညၣ်လၢတိၤဖီလာ်ဃဲကျါနီၤ ဖဲန့ၣ်န့ၣ်. ဒီးဘၣ်ဆၣ်သနာ်က့သ့ၣ်န့ၣ်နီၤ ပှၤအါဒံအါဂၤန့ၣ် လဲၤဝဲဒၣ်ဖဲန့ၣ်ဘျီဒုန့ၣ် လဲၤဖျးဝဲဒၣ်လၢတိၤဘိန့ၣ်အဖီခိၣ်နီၤ. မ့မ့ၢ်ပှၤမၤအီၣ်ညၣ်ဖိတဂၤန့ၣ်ဟီဒုန့ၣ်နီၤ အဝဲအိၣ်ဝဲဒၣ်လၢတိၤဖီလာ်န့ၣ် ဖီၣ်ညၣ်မၤအီၣ်ညၣ် အဝဲပဲအီၣ်တခွဲနီၤ မၤအီၣ်ဒၣ်သၢနီၤ ဖီၣ်ညၣ်နီၤ. ဒီးဖဲလၢအဝဲဖီၣ်ညၣ်မၤအီၣ်ညၣ်လၢတိၤဖီလာ်အဆၢကတီၢ်အခါန့ၣ်နီၤ အဝဲဒိးအီၣ်ပဲာ်အဆၢကတီၢ်အခါန့ၣ်န့ၣ်နီၤ အဝဲဒၣ်ပကတဲ မုၣ်ကနီၤဖိနီၢ်သ့ၣ်ဘီနီၤ ပကတဲ မုၣ်ကနီၤဖိနီၢ်သ့ၣ်ဘီန့ၣ်နီၤ အဝဲန့ၣ်ဟဲဝဲဒၣ်ဒီးအသကိးတဂၤနီၤ. မုၣ်ကနီၤဖိနီၢ်သ့ၣ်ဘီန့ၣ် အဝဲဟဲဝဲဒၣ်ဒီးသကိးမုၣ်တဂၤဘျီဒုန့ၣ်နီၤ အဝဲဟဲဟဲဟဲဝဲဒၣ်ဘျီဒုန့ၣ် တုၤလၢကလဲၤခီဝဲဒၣ်တိၤဖီခိၣ်လီၤန့ၣ်နီၤ ကွၢ်ဃီၤဝဲဒၣ်လၢတိၤအဖီလာ်လီၤဒုန့ၣ် လဲၤဃီၤလီၤထံၣ်ဝဲဒၣ်လၢပှၤမၤအီၣ်ညၣ်ဖိတဂၤန့ၣ်နီၤ အဝဲအိၣ်လၢတၢ်ဖီလာ်န့ၣ်နီၤ. ဒီးတၢ်နီၢ်သ့ၣ်ဘီဟီဒုဒီး ပကတဲဒီး ကလဲၤဝဲဒၣ်လၢကစီၤပၤတၢ်ရဲၣ်တၢ်ကျဲၤလၢအမိၢ်သးဖှံ ပှၤမၤဘူၣ်မၤဘါ ပှၤမၤတၢ်ရဲၣ်တၢ်ကျဲၤ ပှၤမၤဘူၣ်ဖးဒိၣ်န့ၣ်နီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ် အဝဲလဲၤခီဃီၤဝဲဒၣ်တိၤဘျီဒုန့ၣ်ဒီး အဝဲကွၢ်လၢတိၤဖီလာ်န့ၣ် ထံၣ်ဃီၤဝဲဒၣ်လၢပှၤမၤအီၣ်ညၣ်ဖိတဂၤနီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ် အဝဲတလဲၤခီတဲာ်ဝဲဒၣ်တိၤဖီခိၣ်ဘၣ်နီၤ. ဝဲကွၢ်ဃီၤဝဲဒၣ်လၢတၢ်ဖီလာ်ဘျီန့ၣ် ထံၣ်လၢပှၤမၤအီၣ်ညၣ်ဖိလီၤန့ၣ် အဝဲတလဲၤခီတဲာ်ဝဲဒၣ်လၢတၢ်ဖီခိၣ်ဘၣ်နီၤ. ဒီးဘျီဒုန့ၣ်ယါနီၤ အသကိးမုၣ်တဲဘၣ်န့ၢ်နီၢ်သ့ၣ်ဘီန့ၣ်, ဒီးနီၢ်သ့ၣ်ဘီ, ဒီးနတလဲၤဃီၤ, နမၤမနုၤလီၤ နကွၢ်တၢ်မနုၤလဲၣ်. ဒီးနီၢ်သ့ၣ်ဘီန့ၣ် တဲဘၣ်န့ၢ်သကိးမုၣ်န့ၣ်, ယၤဒုးယတလဲၤဘၣ်နီၤ. ခီဖျိလၢတိၤဖီလာ်န့ၣ် ယထံၣ်ဝဲဒၣ်ပှၤပိာ်ခွါအိၣ်ဝဲဒၣ်တဂၤမး. အဝဲန့ၣ်န့ၣ် ပှၤပိာ်ခွါတဂၤန့ၣ်န့ၣ် အအိၣ်ဝဲဒၣ်ဖဲတိၤဖီလာ်အဃိန့ၣ်န့ၣ် ယကလဲၤခီတဲာ်ဝဲဒၣ်လၢအဖီခိၣ်န့ၣ် တကြၢးတဘၣ်ဘၣ်နီၤ. ပဝဲဒၣ်ပကဲပိာ်မုၣ်န့ၣ်န့ၣ် ပမ့ၢ်လဲၤလၢပှၤပိာ်ခွါအဖီခိၣ်န့ၣ် ပှၤပိာ်ခွါအိၣ်လၢပဖီလာ်န့ၣ် တကြၢးတဘၣ်ဘၣ်မး. အဃိသတးန့ၣ်ဒုးယတလဲၤခီဘၣ်. ပှၤပိာ်ခွါဖိတဂၤမ့ၢ်သုးက့ၤအသးလၢတိၤဖီလာ်မးဒီး ယကလဲၤခီတဲာ်တိၤလီၤ. ဒီးဖဲန့ၣ်န့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ် နၢ်ဟူဒၣ်လၢ နီၢ်သ့ၣ်ဘီန့ၣ်တဲလီၤဒၣ်ယၤန့ၣ်ဘျီဒုန့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်န့ၣ် အဝဲထုးက့ၤအသးဒီး အဝဲတအိၣ်ဝဲလၢတိၤဖီလာ်ဘၣ်နီၤ, အဝဲတမၤအီၣ်ညၣ်ဖဲန့ၣ်လၢၤဘၣ်ဒီး အဝဲပျဲက့ၤဝဲဒၣ်နီၢ်သ့ၣ်ဘီန့ၣ်နီၤ. ဒီးဘျီဒုန့ၣ်နီၤ နီၢ်သ့ၣ်ဘီန့ၣ်နီၤ အဝဲထံၣ်ဝဲဒၣ်လၢပှၤမၤအီၣ်ညၣ်ဖိတဂၤန့ၣ် ပျဲဃီၤဘျီဒုန့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်တဲဘၣ်, နီၢ်သ့ၣ်ဘီဧၢနီၤ, ခဲန့ၣ်ဒုးနဟဲခီလၢယဖီခိၣ်န့ၣ်လံ, နဟဲခီတိၤန့ၣ်လံ. ဒီးနမ့ၢ်ဘၣ်သးလဲၤလၢကစီၤပၤအတၢ်ရဲၣ်တၢ်ကျဲၤလၢအမိၢ်သးဖှံအဘူၣ်တဘျီညါဒုးနလဲၤန့ၣ်လံနီၤ. ဒီးနမ့ၢ်ဒီးဖဲန့ၣ်န့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ် တဲဘၣ်န့ၢ်နီၢ်သ့ၣ်ဘီန့ၣ်, နမ့ၢ်ပိာ်မုၣ်တဂၤလၢအသူၣ်ဖးသးစး ကူၣ်တၢ်ဖးတၢ်သ့, နမ့ၢ်ပိာ်မုၣ်တဂၤလၢအိၣ်ဒီးတၢ်သ့ၣ်ညါလၢပှဲၤနီၤ. တၢ်တဂီၤညါအံၤန့ၣ် ယအိၣ်ဖဲတိၤဖီလာ်အံၤန့ၣ် ပှၤဟဲဒီဒူၣ်ဒီထၢလံနီၤ, ပှၤဟဲခီတဲာ်တိၤလၢယဖီခိၣ်န့ၣ် ဒီဒူၣ်ဒီထၢလံ, ယတထံၣ်ပှၤလၢကဟဲ ဒီးကတဲယၤယါနီတဂၤဘၣ်နီၤ. မ့မ့ၢ်နၤဒုးခဲန့ၣ်ဒုး နမ့ၢ်ပိာ်မုၣ်တဂၤလၢကဒုးလီၤတံၢ်နီၢ်နီၢ် အိၣ်ဒီးတၢ်ကူၣ်ဖးသးစး တၢ်သူၣ်စးသးစးလၢယဖီခိၣ်အဃိသတးန့ၣ်နီၤ ခဲန့ၣ်ဒုးယပျဲနၤလံနီၤ, နၤဒုးနလဲၤဃီၤန့ၣ်လံနီၤ. ဒီးဖဲန့ၣ်န့ၣ်နီၤ ပကတဲနီၢ်သ့ၣ်ဘီန့ၣ်ဒီး အဝဲလဲၤခီတဲာ်ဝဲဒၣ်တိၤဘျီဒီး လဲၤဃီၤဝဲဒၣ်ဒီးသကိးမုၣ်တဂၤန့ၣ် လၢကစီၤပၤအမၤဝဲဒၣ်တၢ်ရဲၣ်တၢ်ကျဲၤအဘူၣ်လီၢ်န့ၣ်နီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ် အဝဲလဲၤဝဲဒၣ်လၢကစီၤပၤအတၢ်ရဲၣ်တၢ်ကျဲၤမၤဘူၣ်မၤဘါအလီၢ်န့ၣ် ဒီးကစီၤပၤန့ၣ်နီၤ ပကတဲတုၤလၢမၤတၢ်ရဲၣ်တၢ်ကျဲၤတဘျီညါန့ၣ်နီၤ အဝဲကွၢ်ဝဲဒၣ်ယၢ်ခီယၢ်ခီနီၤ ဆိကမိၣ်ဝဲဒၣ်လၢ တၢ်ဒုးသးမၤတၢ်ရဲၣ်တၢ်ကျဲၤတဘျီညါ ဒုးမ့ၢ်သးကထံၣ်ဝဲဒၣ် မုၣ်ကနီၤပိာ်မုၣ်ဖိလၢယမါတဂၤဂၤယၤမး လၢယကဃုထၢဘၣ်လၢယနီၢ်ပၤမုၣ်န့ၣ်နီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ ကစီၤပၤန့ၣ်နီၤ ဖဲလၢအဝဲတၢ်ရဲၣ်တၢ်ကျဲၤတဘျီညါန့ၣ်နီၤ အဝဲတထံၣ်န့ၢ်ဝဲဒၣ်ပိာ်မုၣ်လၢအဘၣ်သူၣ်အသးနီတဂၤဘၣ်နီၤ. ပိာ်မုၣ်လၢဟဲလၢအဒိၣ်တၢ်ဂ့ၤဒုးအိၣ်ဒီဒူၣ်နီၤ ဘၣ်ဆၣ်သနာ်က့သ့ၣ်န့ၣ်နီၤ လၢကဘၣ်န့ၢ်ကစၢ်စီၤပၤအသးန့ၣ် တအိၣ်နီတဂၤဘၣ်နီၤ. ပှၤတုၤလၢတၢ်ရဲၣ်တၢ်ကျဲၤဝံၤဘျီဒုန့ၣ်နီၤ ဖဲန့ၣ်ပှၤဟဲက့ၤလၢာ်လံနီၤ တုၤလၢပှၤမၤဘူၣ်တၢ်ရဲၣ်တၢ်ကျဲၤ မၤဘူၣ်မၤဘၣ်မၤတၢ်သူၣ်ဖှံသးညီမနၤဝံၤလီၤဒုဒီး ဖဲညါန့ၣ်ဧါနီၤ ထံဖိကီၢ်ဖိသ့ၣ်တဖၣ်န့ၣ် အီၣ်ဒၣ်အီဒၣ်ဝံၤလီၤဒုဒီး ပှၤလဲၤစံးဘျုးစံးဖှိၣ်က့ၤဝဲဒၣ်ကစၢ်စီၤပၤန့ၣ်နီၤ. လၢကစၢ်စီၤပၤန့ၣ် ပတဲလုၢ်အီၣ်လုၢ်အီဝဲသ့ၣ် မၤန့ၢ်ဝဲဒၣ်ထံဖိကီၢ်ဖိလၢတၢ်သူၣ်ဖှံသးညီအဃိသတးန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ဖှံသးညီဃုာ်ဒီးကစၢ်စီၤပၤဘျီဒုန့ၣ်နီၤ လဲၤစံးဘျုးစံးဖှိၣ်က့ၤဝဲဒၣ်ကစၢ်စီၤပၤန့ၣ်လၢ မၤန့ၢ်အဝဲသ့ၣ်တၢ်ရဲၣ်တၢ်ကျဲၤတၢ်သူၣ်ဖှံသးညီဒီး ပကတဲဒီး အီၣ်ဘၣ်အီဘၣ်ဂ့ၤဂ့ၤမးနီၤ. ဒီးပကတဲနီၤ တုၤလၢပှၤမၤတၢ်ရဲၣ်တၢ်ကျဲၤမနုၤမတၤဝံၤလၢပှၤက့ၤလၢာ်လံမနၤလီၤဒုန့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်န့ၣ် အဝဲ ကၠီၤလီၤဝဲဒၣ်ဒီးအတခွဲဘိဒီးအပဲာ်မနၤလီၤဒီး အဝဲလဲၤဃီၤဝဲဒၣ်လၢကစီၤပၤအနူၢ်န့ၣ်နီၤ. ဒီးတုၤလၢဝဲလဲၤတုၤလၢကစီၤပၤအနူၢ်ဃၢၤဘျီဒုန့ၣ်နီၤ ကစီၤပၤအခ့အပှၤအပျဲၢ်သ့ၣ်တဖၣ်န့ၣ် အိၣ်ခိးဒၣ်နီၤ ပှၤအိၣ်ခိးပဲတြီန့ၣ် ကး ဝဲ နကလဲၤဖဲလဲၣ် ဘျီဒုန့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်နီၤ အဝဲတဲဘၣ်န့ၢ်ကစၢ်စီၤပၤအပျဲၢ်လၢပှၤအိၣ်ခိးတြဲၤန့ၣ် ယၤဒုခဲန့ၣ်ဒု ယဟဲဒု ယဘၣ်သးထံၣ်လိာ်သးဒီးကစၢ်စီၤပၤမးနီၤ. ခီဖျိလၢကစၢ်စီၤပၤန့ၣ်နီၤ ယနၢ်ဟူတၢ်ကစီၣ်လၢအဝဲန့ၣ် အလီၢ်ကီသးအမါအဃိသတးန့ၣ်နီၤ ခဲန့ၣ်ဒု ယဘၣ်သးဟဲစိာ်န့ၢ်အီၤတၢ်ကစီၣ်တခါမး လၢအဝဲ ကဃုန့ၢ်အမါလၢ ဒ်လဲၣ်တကလုာ်လဲၣ်န့ၣ်နီၤ ယၤဒုခဲန့ၣ်ဒု ယထံၣ်န့ၢ် ပိာ်မုၣ်တဂၤမး လၢကစၢ်စီၤပၤအဂီၢ်န့ၣ် အဃိသတးန့ၣ်နီၤ ယဘၣ်သးဟဲထံၣ်လိာ်သးဒီးကစၢ်စီၤပၤ ယဘၣ်သးလဲၤတဲဟ့ၣ်ဒုးနဲၣ်ပၠးဘၣ်အီၤမးနီၤ. ဒီးဖဲန့ၣ်န့ၣ်နီၤ ပှၤခိးပဲတြီတဂၤန့ၣ် တဲဘၣ်န့ၢ်ပှၤမၤအီၣ်ညၣ်ဖိန့ၣ် OK မ့မ့ၢ်ယၤန့ၣ်ဂ့ၤလံနီၤ, သနာ်က့ဒု နဘၣ်အိၣ်ခိးဆိယၤဖဲတၢ်ချၢအံၤလီၤ. ယကက့ၤတဲဘၣ်ကစၢ်စီၤပၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်ဝံၤမး ကစၢ်စီၤပၤ မ့ၢ်ဟ့ၣ်တၢ်ခွဲးတၢ်ယာ်လၢနလဲၤနုာ်သ့မးဒီးနလဲၤနုာ်သ့လီၤ. ဒီးဖဲန့ၣ်န့ၣ်နီၤ ပကတဲဒီး ပှၤမၤအီၣ်ညၣ်ဖိတဂၤန့ၣ်ဒီးအိၣ်ခိးဝဲဒၣ် ဖဲတၢ်ချၢန့ၣ်နီၤ, မ့မ့ၢ်လၢကစၢ်စီၤပၤအပျဲၢ်ပှၤအိၣ်ခိးပဲတြီတဂၤန့ၣ်န့ၣ်နီၤ အဝဲက့ၤနုာ်ဝဲဒၣ်လၢကစၢ်စီၤပၤအအိၣ်န့ၣ်နီၤ. ဒီးအဝဲက့ၤတုၤဝဲဒၣ်လၢကစၢ်စီၤပၤအအိၣ်ဘျီဒုန့ၣ်နီၤ အဝဲတဲဘၣ်န့ၢ်ကစၢ်စီၤပၤန့ၣ် ကစၢ်စီၤပၤဧၢ, ခဲကနံၣ်အံၤန့ၣ်နီၤ လၢ ပဲတြီနူၢ်မဲာ်ညါန့ၣ်နီၤ ပဲတြီမဲာ်ညါန့ၣ် ပှၤတဂၤဟဲနီၤ, ပှၤမၤအီၣ်ညၣ်ဖိတဂၤန့ၣ် ဒီးအဝဲဟဲဒီးအဝဲတဲဝဲဒၣ်လၢအဘၣ်သးထံၣ်လိာ်သးဒီးနၤ, ဒီးအဝဲဟဲတဲဝဲဒၣ်လၢ အထံၣ်န့ၢ်ဝဲဒၣ် တၢ်ကစီၣ်တၢ်ဂ့ၢ်တၢ်ကျိၤဂ့ၤဂ့ၤတခါလၢ နကဃုထၢနမါန့ၣ်နီၤ အဝဲအဲၣ်ဒိးဟဲဟ့ၣ်စိာ်န့ၢ်နၤတၢ်ကစီၣ်တခါနီၤ အဝဲထံၣ်န့ၢ်ဝဲဒၣ်ပိာ်မုၣ်လၢအဂ့ၤအဝါတဂၤနီၤ. ဒီးဖဲန့ၣ်န့ၣ်နီၤ ကစၢ်စီၤပၤန့ၣ်နီၤ တဲဘၣ်န့ၢ်အပျဲၢ်န့ၣ် OK မတၤတဂၤလဲၣ် လဲၤကိးန့ၢ်ယၤတထံၣ်နီၤ, ခဲန့ၣ်န့ၣ် ဟဲကၠီၤဃီၤလၢယမဲာ်ညါအံၤနီၤ, ယကထံၣ်လိာ်သးဒီးအထံၣ် မ့ၢ်ဟဲတဲဒၣ်ဒီးယၤထံၣ်, မ့ၢ်မတၤတဂၤတဂၤန့ၣ်လဲၣ် မ့ၢ်ဟဲတဲဒၣ်သကိးတၢ်ဒီးယၤတထံၣ် မ့ၢ်ဟဲထံၣ်လိာ်သးဒီးယၤ. ဒီးဖဲန့ၣ်န့ၣ်နီၤ ကစၢ်စီၤပၤအပျဲၢ်န့ၣ်နီၤ အဝဲက့ၤကိးန့ၢ်ဝဲဒၣ်ပှၤမၤအီၣ်ညၣ်ဖိတဂၤန့ၣ် ကဲ, ပှၤမၤအီၣ်ညၣ်ဖိ ခဲန့ၣ်ဒုးကစၢ်စီၤပၤဒုး နလဲၤထံၣ်လိာ်သးဒီးအီၤသ့လံနီၤ, ခဲန့ၣ်ဒုးအဝဲဟ့ၣ်တၢ်ခွဲးတၢ်ယာ်လၢနလဲၤထံၣ်လိာ်သးဒီးနလဲၤစံးကတိၤတၢ်ဒီးအီၤသ့လံ. ဒီးဖဲန့ၣ်န့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်နီၤ အဝဲပိာ်လီၤဝဲဒၣ်ကစၢ်စီၤပၤအပျဲၢ်ခံဘျီဒုန့ၣ်ဧါနီၤ အဝဲလဲၤနုာ်ဃီၤဝဲဒၣ်လၢကစၢ်စီၤပၤအအိၣ်န့ၣ် လဲၤထံၣ်လိာ်ဝဲဒၣ်သးဒီးကစီၤပၤန့ၣ်နီၤ. ဒီးဖဲန့ၣ်န့ၣ်နီၤ အဝဲလဲၤတုၤလၢကစီၤပၤအမဲာ်ညါဘျီဒုန့ၣ်နီၤ အဝဲချံးလီၤအခီၣ်ဘျီဒုန့ၣ် ကစီၤပၤန့ၣ်တဲဘၣ်န့ၢ်ပှၤမၤအီၣ်ညၣ်ဖိတဂၤန့ၣ် ပှၤမၤအီၣ်ညၣ်ဖိဧၢနီၤ, ခဲန့ၣ်န့ၣ် နကဟဲထံၣ်လိာ်သးဒီးယၤန့ၣ် လၢတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဒီးဖဲန့ၣ်န့ၣ် ပှၤမၤအီၣ်ညၣ်ဖိတဂၤန့ၣ် တဲဘၣ်န့ၢ်ကစၢ်စီၤပၤန့ၣ် ကစၢ်စီၤပၤဧၢနီၤ, ခဲန့ၣ်ဒုး ယထံၣ်န့ၢ်ပိာ်မုၣ်တဂၤမးနီၤ, မ့ၢ်ပိာ်မုၣ်လၢအကဒုလီၤတံၢ်နီၢ်နီၢ်, မ့ၢ်ပိာ်မုၣ်မုၣ်ကနီၤလၢအစီဆှံ, မ့ၢ်ပိာ်မုၣ်တဂၤလၢအိၣ်ဒီးတၢ်သူၣ်ဖးသးစးလီၤနီၤ. ဒီးပိာ်မုၣ်တဂၤန့ၣ်ဒုး ယနာ်လၢ မ့ၢ်ဝဲဒၣ်အကြၢးဝဲဒၣ်ဒီးနနီၢ်ပၤမုၣ်လီၤနီၤ. အဃိသတးန့ၣ်နီၤ ခဲန့ၣ်န့ၣ် ယဟဲကၠီန့ၢ်နၤတၢ်ကစီၣ်နီၤ. ဒီးပိာ်မုၣ်တဂၤန့ၣ်န့ၣ်နီၤ ဖဲလၢနမၤဘူၣ်မၤဘါတနံၤန့ၣ်နီၤ အဝဲဟဲဝဲဒၣ်လၢနတၢ်ရဲၣ်တၢ်ကျဲၤက့ၤနီၤ. ဒီးပိာ်မုၣ်တဂၤန့ၣ်နီၤ ဖဲလၢအဝဲဟဲခီဝဲဒၣ်တိၤဆၢကတီၢ်န့ၣ် ယအိၣ်ဝဲဒၣ်လၢတိၤအဖီလာ်န့ၣ်န့ၣ် အဝဲဟဲဘျီဒုန့ၣ်န့ၣ်နီၤ အဝဲတခီတဲာ်ဝဲဒၣ်လၢယဖီခိၣ်ဘၣ်နီၤ. မ့မ့ၢ်ယၤဟီဒုန့ၣ် ဘၣ်လၢယမၤအီၣ်ညၣ်ဆၢကတီၢ်အဃိသတးန့ၣ်ဒီး ယအိၣ်လၢတိၤဖီလာ်အဃိန့ၣ်ဒီး အဝဲတဟဲခီတဲာ်ဝဲဒၣ်တိၤဖီခိၣ်ဘၣ် ခီဖျိလၢအထံၣ်ဝဲဒၣ်ယမၤအီၣ်ညၣ်လၢတိၤဖီလာ်အဃိသတးန့ၣ်ဒီး အဝဲတဲဝဲဒၣ်လၢ ယၤန့ၣ်နီၤ ယကဲပိာ်မုၣ်အဃိန့ၣ်နီၤ ယတလဲၤခီတဲာ်ဝဲဒၣ်ပှၤပိာ်ခွါအဖီခိၣ်ဘၣ်နီၤ. ဒီးအဝဲဒၣ်န့ၣ်နီၤ အဝဲတဲဝဲဒၣ်တၢ်ကတိၤသ့ၣ်တဖၣ်န့ၣ် အဃိသတးန့ၣ်ဒီး ယနၢ်ဟူဝဲဒၣ်တၢ်ကတိၤသ့ၣ်တဖၣ်န့ၣ်နီၤ ခီဖျိလၢယမၤအီၣ်ညၣ်လၢတိၤဖီလာ်န့ၣ်နီၤ အဝဲတဟဲခီတဲာ်ဝဲဒၣ်လၢယဖီခိၣ်ဘၣ်. အမ့ၢ်ဝဲဒၣ်ပိာ်မုၣ်တဂၤလၢအိၣ်ဒီးတၢ်သူၣ်ဖးသးစး အိၣ်ဒီးတၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤအဃိသတးန့ၣ်နီၤ ပိာ်မုၣ်တဂၤန့ၣ်န့ၣ်နီၤ ခဲန့ၣ်ဒုးယထံၣ်လၢအကြၢးဝဲဒၣ်ဒီး နနီၢ်ပၤမုၣ်မး မ့ၢ်ပိာ်မုၣ်စ့ၢ်ကီးတဂၤလၢအဒိၣ်တၢ်ဂ့ၤဒိၣ်မးနီၤ. ဒီးပကတဲတဖျၢၣ်ညါန့ၣ်န့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ် အဝဲလဲၤတဲပၠးဘၣ် ကစီၤပၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဆီဘၣ်တဆီ တဆီဘၣ်တဆီဘျီဒုန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲတဲဘၣ်န့ၢ်ပှၤမၤအီၣ်ညၣ်ဖိတဂၤန့ၣ် ကဲ မ့မ့ၢ်ကန့ၣ်ဒုးဂ့ၤလံနီၤ. ဒီးလၢဝ့ၢ်တဝ့ၢ်ပူၤဒုး ပှၤပိာ်မုၣ်မ့ၢ်အိၣ်ကန့ၣ်တဂၤဒုး ပိာ်မုၣ်ယၤန့ၣ်ဒုး မ့မ့ၢ်ပိာ်မုၣ်လၢအသူၣ်ဖးသးဆး မ့မ့ၢ်ပိာ်မုၣ်လၢအကူၣ်တၢ်သ့နီၤ မ့မ့ၢ်ပိာ်မုၣ်လၢမုၣ်ကနီၤလၢကဒုလီၤတံၢ်နီၢ်နီၢ် မ့ၢ်အိၣ်ဘၣ်ဖုးကန့ၣ်တဂၤဒုး ယကလဲၤဃုဝဲဒီး ယကလဲၤဃုန့ၢ်အီၤလၢယမါမးနီၤ. ဒီးဖဲန့ၣ်န့ၣ်နီၤ ဘၣ်ဆၣ်သနာ်က့သ့ၣ်န့ၣ် ပှၤမၤအီၣ်ညၣ်ဖိန့ၣ် တဲဘၣ်န့ၢ်ကစၢ်စီၤပၤန့ၣ်, ကစၢ်စီၤပၤဧၢနီၤ, နမ့ၢ်လဲၤဃုန့ၢ်နမါလၢနလဲၤဒီးနခ့နပှၤနလဲၤယါန့ၣ်ဒုး ပှၤအါဒံအါဂၤဒုး ကအဲၣ်နၤဒီးကဘၣ်သူၣ်ဘၣ်သးလၢနၤလီၤ. နမ့ၢ်လဲၤယါန့ၣ်ဒုး နဃုန့ၢ်တဘၣ်ဘၣ်နီၤ, နပှဲၤအီၤတဘၣ်ဘၣ်. နကဘၣ်လဲၤအီၤဒ်ပှၤဖှီၣ်ဖိယာ်ဖိ, နကဘၣ်လဲၤလီၤနသးဒ်သိးပှၤဖှီၣ်ဖိယာ်ဖိ, နကဘၣ်လဲၤဃုအီၤနီၤ. ထဲထဲန့ၣ်မးဒီးနီၤ ပှၤလၢအတူၢ်တၢ်နးတၢ်ဖှီၣ် ပှၤလၢအတူၢ်န့ၢ်ကီၢ်န့ၢ် ပှၤလၢအတူၢ်ဝဲကဲဒီးကွၢ်ဝဲလၢနတၢ်နးတၢ်ဖှီၣ်အဖီခိၣ်န့ၣ်န့ၣ်နီၤ အဲၣ်နၤမ့ၢ်ကဲမးဒီး ပိာ်မုၣ်တဂၤန့ၣ်ဒုးဒီး ကမ့ၢ်ဝဲဒၣ်ပိာ်မုၣ်လၢကဒုလီၤတံၢ်နီၢ်နီၢ်လီၤနီၤ. နမ့ၢ်လဲၤလၢဒ်သိးကစီၤပၤအခ့အပှၤအပျဲၢ်ဒုး ပှၤအါဒံအါဂၤဒုးကဘၣ်သူၣ်ဘၣ်သးနၤလၢအဝၤ, ပှၤအါဒံအါဂၤကဘၣ်သူၣ်ဘၣ်သးနၤလၢအမၤလီၤ. နမ့ၢ်လဲၤဒ်သိးလၢ ပှၤဖှီၣ်ဖိယာ်ဖိဒုး ဘၣ်သ့ၣ်သ့ၣ်ဒုး နမ့ၢ်မၤကွၢ်တဆီဝံၤတဆီမးဒီး နကထံၣ်န့ၢ်တၢ်အဲၣ်လၢအတီ တၢ်အဲၣ်လၢအကဒုလီၤတံၢ်နီၢ်နီၢ်လီၤ ဝဲတဲဘၣ်န့ၢ်ကစၢ်စီၤပၤန့ၣ်. ဒီးဖဲန့ၣ်န့ၣ်နီၤ ကစၢ်စီၤပၤန့ၣ် မ့မ့ၢ်ကန့ၣ်ဟီဒုးဒီး နမ့ၢ်တဲယၤလၢ ဝ့ၢ်တဝ့ၢ်ကီၢ်တဘ့ၣ်ဒုးဒီး ပှၤပိာ်မုၣ်လၢကဒုလီၤတံၢ်နီၢ်နီၢ်မ့ၢ်အိၣ်ဒံးဒုးဟီဒုးဒီး ယကတ့လီၤယသးလၢပှၤဖှီၣ်ဖိယာ်ဖိဒီး ယကဝံလီၤဒီးယထၢၣ်ယမိာ်ဒီး ယကလဲၤဃုယမါဒီး ယကလဲၤဃုကွၢ်ဝဲနီၢ်ထံထံနီၤ. ဒီးဖဲန့ၣ်န့ၣ်နီၤ တဖျဲယၤန့ၣ်န့ၣ် ကစီၤပၤန့ၣ်တဲဘၣ်န့ၢ်ပှၤမၤအီၣ်ညၣ်ဖိတဂၤန့ၣ်, နၤဒုးနက့ၤတသ့ဘၣ်နီၤ, ခီဖျိနဟဲတဲဘၣ်ယၤတၢ်ပိာ်မုၣ်တဂၤန့ၣ် အိၣ်ကန့ၣ်ကယံာ်ကဘၣ်အဃိသတးန့ၣ် ယလဲၤဃုန့ၢ်ယမါမ့ၢ်ဘၣ်မးနက့ၤကသ့. ဒီးယလဲၤဃုန့ၢ်ယမါမ့ၢ်ဘၣ်န့ၣ်နီၤ ယမ့ၢ်န့ၢ်ဘၣ်ယမါလၢကဒုလီၤတံၢ်နီၢ်နီၢ်လံဘျီန့ၣ်နီၤ, နၤန့ၣ်နီၤ ယကဟ့ၣ်ဒုးနၤတၢ်ထူးတၢ်တီၤ, ယကဟ့ၣ်ဒုးထီၣ်နၤနလီၢ်နလၤ, ယကဟ့ၣ်ဒုးကဲလီၤနၤလၢယခ့ယပှၤနီၤ. ဒီးတုၤလၢကစီၤပၤန့ၣ် တဲဘၣ်ပှၤမၤအီၣ်ညၣ်ဖိတဂၤန့ၣ် ကကန့ၣ်ဝံၤဘျီဒုန့ၣ်နီၤ ကစီၤပၤန့ၣ်နီၤ ဝဲတဲဘၣ်န့ၢ်အခ့အပှၤအပျဲၢ်န့ၣ်, ခ့ပှၤပျဲၢ်သ့ၣ်နီၤ, လဲၤဟံးန့ၢ်ယတၢ်ကူတၢ်ကၤလၢ အညါမုၢ်ညါပြဲးလၢအတဂ့ၤတဝါဘၣ်လၢအလီၢ်လံၤသ့ၣ်တဖၣ်န့ၣ် ဒီးယကလဲၤတၢ်နီၤ ခဲန့ၣ်န့ၣ် ကတဲာ်ကတီၤလီၤန့ၢ်ယၤ ယထၢၣ်ယမိာ်, သနာ်က့သ့ၣ်န့ၣ်နီၤ နသုတဘၣ်လိၣ်ပိာ်ယခံနီတဂၤဘၣ်နီၤ. ဒီးဖဲန့ၣ်န့ၣ်နီၤ ကစၢ်စီၤပၤန့ၣ် ဟ့ၣ်လီၤတၢ်ကလုၢ်ယၤန့ၣ်ဝံၤဘျီဒုန့ၣ်နီၤ ကစၢ်စီၤပၤန့ၣ် ခ့ပှၤအပျဲၢ်သ့ၣ်တဖၣ်န့ၣ် ကတဲာ်ကတီၤလီၤန့ၢ်အထၢၣ်မိၢ်မနၤဝံၤဘျီဒုန့ၣ်နီၤ ကစၢ်စီၤပၤန့ၣ် တဲဘၣ်န့ၢ်အပျဲၢ်န့ၣ်, ခဲန့ၣ်ဒုးယကလဲၤဃုယမါလီၤနီၤ. ယကလဲၤဃုယမါလီၤအဃိသတးန့ၣ်နီၤ နသုတဘၣ်လိၣ်ပိာ်ယခံနီတဂၤဘၣ်နီၤ. နသုကဘၣ်အိၣ်ခိးယၤဖဲတုၤလၢယဟဲက့ၤကိးယမါနီၢ်ပၤမုၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်တဲဘၣ်န့ၢ်ပှၤမၤအီၣ်ညၣ်ဖိတဂၤန့ၣ်, နၤနာ်က့သ့ၣ်န့ၣ် နကဘၣ်အိၣ်ခိးယၤဖဲယနူၢ်ယစီၤဖဲအံၤလီၤ. နတဘၣ်လိၣ်လဲၤက့ၤနီတကၠိၢ်ဘၣ်. နကဘၣ်အိၣ်ခိးယၤတၢ်လီၢ်ဖဲတုၤလၢယန့ၢ်ယမါတစု ယဃုယမါဘၣ်တစုမးဒီးနကဘၣ်က့ၤနီၤ. နကဘၣ်အိၣ်ခိးယၤတုၤယန့ၢ်ယမါတစုလီၤနီၤ. ဒီးဖဲန့ၣ်န့ၣ်နီၤ ပကတဲကစီၤပၤန့ၣ်နီၤ အဝဲစံၣ်လီၤလၢအနူၢ်ဖိကၠီပူၤလီၤန့ၣ် ဝံၤလီၤဒီးထၢၣ်တဖျၢၣ်ဘျီန့ၣ် အဝဲလဲၤဃုာ်ဝဲဒၣ်တၢ်ပိာ်မုၣ်လၢ ပှၤမၤအီၣ်ညၣ်ဖိတဂၤန့ၣ် တဲပၠးဘၣ်န့ၣ်လီၤနီၤ. အဝဲဝံၤလီၤဒီးထၢၣ်တဖျၢၣ်လီၤဒီး အဝဲလဲၤဃုမးလီၤန့ၣ် အဝဲလဲၤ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  ပကတဲလဲၤတုၤဝဲဒၣ်လၢ ပကတဲ အဝ့ၢ်တဝ့ၢ်နီၤ. လဲၤတုၤဝဲဒၣ်လၢဝ့ၢ်တဝ့ၢ်န့ၣ်န့ၣ်နီၤ အဝဲလဲၤထံၣ်ဝဲဒၣ်လၢ မုၢ်ဂၤဖါတံၢ်ခံဂၤနီၤ. လဲၤထံၣ်ဝဲဒၣ်လၢ မုၢ်ဂၤဖါတံၢ်ခံဂၤန့ၣ်နီၤ ကျီသ့ၣ်မုၣ်လၢဟံၣ်မဲာ်ညါန့ၣ်. ဘျီဒုန့ၣ် ဝဲလဲၤကိးဝဲဒၣ် ဝ့ၢ်မုၢ်ဂၤ, ဝ့ၢ်မုၢ်ဂၤနီၤ. ဘျီဒုန့ၣ်ဒီး မုၢ်ဂၤဖါတံၢ်ဂၤန့ၣ် ထံၣ်အီၤဘျီစံး, ဧၢ, ဒီးဖိဒိၣ်ခွါ နကလဲၤဖဲလဲၣ်, နကမၤညီတုၤဖဲလဲၣ်, တၢ်တနံၤညါအံၤ နဝံၤလီၤဒီးနတၢ်ဘိၣ်တဘိၣ် မ့ၢ်နကလဲၤမၤတုၤညီဖးယံၤဧါ. ဘျီဒီးကစီၤပၤန့ၣ်နီၤ အဝဲ ပကတဲတၢ်တ့လီၤသးလၢညါမုၢ်ညါပြဲၤသးဝးမုၢ်ဆ့ၣ်မုၢ်ဂီၤလီၤဒီး အဝဲတဲဘၣ်န့ၣ် မုၢ်ဂၤဖါတံၢ်ခံဂၤန့ၣ်နီၤ, တမ့ၢ်ဘၣ်နီၤ မုၢ်ဂၤဖါတံၢ်နီၤ, ခဲန့ၣ်ယၤဒုးယဟးကၢ်အံၤလီၤမးနီၤ, ယဟးကျိၣ်ကွဲဒီးယဟးကသုၣ်ဟးကသီမး, သနာ်က့သ့ၣ်ဒီး ခဲန့ၣ်ဒုးတၢ်တနံၤညါဒုးဒီး ယဟဲတုၤလၢနသူအိၣ်လံဒီး မ့ၢ်သ့မ့ၢ်ဘၣ်ဒုးဒီး ဟ့ၣ်ဒုးအိၣ်ဘှံးအိၣ်သါဘၣ်ယၤလၢနသူအိၣ်ယဲမးနီၤ. ဒီးဖဲန့ၣ်န့ၣ်နီၤ မုၢ်ဂၤဖါတံၢ်ခံဂၤန့ၣ် တဲဘၣ်န့ၣ် ကစီၤပၤန့ၣ်နီၤ, ဒီးနအိၣ်ဘှံးအိၣ်သါသ့ဝဲယၤ, ဒီးဟဲထီၣ်အိၣ်လၢဟံၣ်ပူၤသ့, ဟဲအီထံချီ ဟဲအီထံဖိနိဖိအိၣ်ဘှံးအိၣ်သါသ့နီၤ, နဟဲဒၣ်ဒီးကွၢ်နကပၢၤဆူကနါဆူမးလီၤ, မ့ၢ်နကမၤညီတုၤဖဲလဲၣ်နီၤ. ဒီးဖဲန့ၣ်န့ၣ်နီၤ အဝဲဒၣ် ကစီၤပၤန့ၣ် အဝဲအိၣ်ဝဲဒၣ်လၢ ဖါတံၢ် မုၢ်ဂၤဖါတံၢ်ခံဂၤန့ၣ် ဟံၣ်ဘျီဒုန့ၣ်နီၤ, ပကတဲဝဲသ့ၣ်ပိၢ်သကိးတဲသကိးဒၣ်ဆၢကတီၢ်န့ၣ် ထံၣ်ဝဲဒၣ်လၢ အဝဲဒၣ်တၢ်ပိာ်မုၣ်တဂၤဟဲဖၠးလၢအဟံၣ်မဲာ်ညါနီၤ. ဟဲဖၠးဝဲဒၣ်လၢအသုသ့ၣ်ဟံၣ်မဲာ်ညါလၢကျဲပူၤဘျီဒုန့ၣ်နီၤ ကစီၤပၤန့ၣ် ကွၢ်ဝဲဒၣ်တၢ်ပိာ်မုၣ်တဂၤန့ၣ်ဂ့ၤနၤဧၢနီၤ. ဒီးကစီၤပၤန့ၣ်နီၤ အဝဲကွၢ်တၢ်ပိာ်မုၣ်တဂၤန့ၣ်ဂ့ၤဘျီဒုန့ၣ် အတဲဘၣ်န့ၣ်မုၢ်ဂၤဖါတံၢ်ခံဂၤန့ၣ်, မုၢ်ဂၤဖါတံၢ်ဧၢ, ဝဲတဲတၢ်ပိာ်မုၣ်တဂၤန့ၣ်ဒုး ယကွၢ်ဂ့ၤနၤဧၢနီၤ, ယဘၣ်သးမၤလၢယမါလီၤနီၤ. မ့ၢ်သ့မ့ၢ်ဘၣ်ဒုး မ့ၢ်သုလဲၤကးန့ၢ်ယၤကသ့ယၤနီၤ. ဒီးဖဲန့ၣ်န့ၣ်နီၤ ဖါတံၢ်န့ၣ် တဲဘၣ်န့ၣ်ကစီၤပၤန့ၣ်, ဖိဒိၣ်ခွါဧၢနီၤ, ဒီးနကဲပှၤဖှီၣ်ဖိယာ်ဖိ, ဖါတံၢ်အီၤဒီးကဲပှၤဖှီၣ်ဖိယာ်ဖိ, ဖါတံၢ်ကဘၣ်လဲၤကးန့ၢ်နၤလၢတၢ်ပိာ်မုၣ်တဂၤန့ၣ်ဒုး ဖါတံၢ်လဲၤကးကဘူၣ်ဧါ. ဖါတံၢ်န့ၣ်တဲဘၣ်န့ၢ်အီၤန့ၣ်, တၢ်ပိာ်မုၣ်တဂၤန့ၣ် အမိၢ်အပၢ်န့ၣ် အကဲဝဲဒိၣ်ကျိၣ်ဒိၣ်စ့အိၣ်ဒီးကသ့ၣ်ကဆီနီၤ, အဃိသတးန့ၣ် မ့ၢ်ဖါတံၢ်လဲၤကးန့ၢ်နၤကဘူၣ်ဧါဒၣ်. ဘျီဒုန့ၣ်ဒီးကစီၤပၤဒုးတဲဘၣ်န့ၢ်အီၤ, အဝဲဒၣ် မုၢ်ဂၤဖါတံၢ်လဲၤကးန့ၢ်ယၤ, ယၤဒုးယလီၤကီယမါနီၤနီၤ, ယလိၣ်ဘၣ်ယမါနီၤ. နမ့ၢ်လဲၤကးန့ၢ်ယၤမ့ၢ်န့ၢ်ဒုး ယကမၤစၢၤနသုမးနီၤ, ယကဟ့ၣ်ဂ့ၤနသုတၢ်ဘျုးတၢ်ဖှိၣ်မးနီၤ, ဖဲယမၤစၢၤနသုသ့န့ၣ်. ဒီးဖဲန့ၣ်ဘျီဒုန့ၣ်နီၤ မုၢ်ဂၤဖါတံၢ်ခံဂၤန့ၣ်ဒီး ပကတဲတမၤယံာ်မၤနီၢ်သးလၢၤဘၣ်နီၤ, ပကတဲဒီးလဲၤကးန့ၢ်ဝဲဒၣ်ကစီၤပၤန့ၣ်နီၤ. ဘျီဒုန့ၣ်ဒီး ပကတဲကိးလီၤဝဲဒၣ်ဒီးကစီၤပၤန့ၣ်လီၤဒုဒီး ပကတဲလဲၤဝဲဒၣ်လၢ တၢ်ပိာ်မုၣ်တဂၤန့ၣ်အဟံၣ်န့ၣ်နီၤ, လဲၤဝဲဒၣ်လၢပှၤထူးပှၤတီၤတဂၤန့ၣ်အဟံၣ်ဘျီဒုန့ၣ်နီၤ, လဲၤတုၤလၢပှၤထူးပှၤတီၤဟံၣ်ဘျီဒုန့ၣ်ယါနီၤ, လဲၤကိးဝဲဒၣ် ဝဲဒိၣ်ဖု, ဝဲဒိၣ်ဖု. ဘျီဒုန့ၣ်ဒီး ပကတဲပှၤထူးပှၤတီၤတဂၤန့ၣ်လီၤ ကိးဆၢဧၢ, ဒီးတၢ်တနံၤညါနကမၤညီတုၤဖျီ နဟဲကိးဒီးမတဂၤတဂၤန့ၣ်လဲၣ်နီၤ, ပှၤထူးပှၤတီၤတဂၤန့ၣ်ကး. ဒီးဖဲန့ၣ်န့ၣ်နီၤ ပှၤထူးပှၤတီၤတဂၤန့ၣ် ကးလီၤဒုဒီး ပကတဲဖါတံၢ် မုၢ်ဂၤခံ မုၢ်ဂၤဒီးဖါတံၢ်ခံဂၤန့ၣ်ဒီး ပကတဲ တဲဘၣ်န့ၣ်အီၤ အံၤမး ဒီးတၢ်တနံၤညါဒီး ယဟဲကိးဝဲဒၣ်ဖိဒိၣ်ခွါတဂၤမး, ဖိဒိၣ်ခွါတဂၤအံၤဒီး အိၣ်တနံၤန့ၣ်ဒီး မဟါတနံၤန့ၣ်ဒီး အဝဲထံၣ်ဝဲဒၣ်နဖိမုၣ်န့ၣ်ဒီး အကွၢ်ဝဲဒၣ်ဂ့ၤမး, အဘၣ်သးဟဲကးအဲၣ်န့ၢ်ဝဲဒၣ်သးလၢနဖိမုၣ်မး, မ့ၢ်နဘၣ်သးမ့ၢ်စ့ပျ့တပျ့ဒီး ခဲန့ၣ်ဟီဒုး အဘၣ်သးဟဲဃုထံၣ်သးနဖိမုၣ်မး, မ့ၢ်တၢ်အိၣ်သးဒုးကမၤသးယါလဲၣ်ဒုးဒီး ဆိကမိၣ်တဘၣ်ဘၣ်မး. ဒီးဖဲန့ၣ်န့ၣ်နီၤ ပကတဲကစီၤပၤန့ၣ်နီၤ ပှၤလဲၤကးန့ၢ်အီၤလၢ ပှၤဒိၣ်ကျိၣ်ဒိၣ်စ့အဖိမုၣ်လံဘျီဒုန့ၣ်နီၤ, မ့မ့ၢ်ပှၤဒိၣ်ကျိၣ်ဒိၣ်စ့ မုၢ်ဂၤဖါတံၢ်ခံဂၤန့ၣ်ဟီဒုဒီး တပိၢ်တၢ်တတဲအါဒၣ်နီတမံၤဘၣ်. သနာ်က့သ့ၣ်ဟီဒုဒီး တဲန့ၢ်ဝဲဒၣ်ဖါတံၢ်ခံဂၤန့ၣ်လၢ ကစီၤပၤန့ၣ် ခိးကွၢ်ပၠးလၢတၢ်အိၣ်သးသၢနီၤ. ခဲန့ၣ်ဒုဒီး ပထံၣ်လိာ်သးကဗျၣ်ကယၣ်ယါဟီဒုဒီး ပကတဲလဲၣ် ပကဟဲဒုးတ့ဒုးဖျီပဒံၣ်ပဖိကဗျၣ်ကယၣ်ဒုးစ့တပျ့ဘၣ်မး. ဘၣ်အိၣ်ခိးကွၢ်ပၠးဆိတၢ်အိၣ်သး, မ့ၢ်အိၣ်ပၠးဆိနီၣ်ဖဲဟံၣ်တတီၤဖိ, ဘၣ်ဆါကွၢ်ဘၣ်မၤကွၢ်ဝံၤမးဒီး ဘၣ်ကွၢ်လၢတၢ်အိၣ်သးမ့ၢ်ဂ့ၤမးမး. အဃိန့ၣ်ဒီးပဟ့ၣ်ဒုးဖျီကသ့. ဘျီဒုန့ၣ် ဖဲညါန့ၣ် ကစီၤပၤဟီဒုဒီးတဲဘၣ်န့ၣ် မုၢ်ဂၤဖါတံၢ်လၢဒိၣ်ကျိၣ်ဒိၣ်စ့ပှၤထူးပှၤတီၤခံဂၤန့ၣ်နီၤ, ကိးဘၣ်န့ၢ်ယၤလၢနဖိမုၣ်ထံၣ်မးနီၤ, သးဘၣ်သးထံၣ်မးသးလၢနဖိမုၣ်တဘျီနီၤ. ဒီးဖဲန့ၣ်န့ၣ်နီၤ ပှၤထူးပှၤတီၤန့ၣ် ကိးလီၤဝဲဒၣ်အဖိမုၣ်န့ၣ်နီၤ, ဖိမုၣ်ဧၢ, နဟဲထီၣ်ဘၣ်လၢဟံၣ်ချၢတထံၣ်နီၤ, ခဲန့ၣ်ဒုဒီးပှၤဘၣ်သးထံၣ်သးနၤတဂၤနီၤ. ဒီးဖဲန့ၣ်န့ၣ်နီၤ ပှၤထူးပှၤတီၤအဖိမုၣ်န့ၣ်နီၤ ဟဲထီၣ်လၢတၢ်ချၢဘျီဒုန့ၣ်နီၤ ကွၢ်ဃီၤဝဲဒၣ်ကစီၤပၤန့ၣ် ဒီးဖဲန့ၣ်န့ၣ်နီၤ အစံးအဖိမုၣ်န့ၣ်, ဖိမုၣ်, တၢ်ပိာ်ခွါတဂၤအံၤ မ့ၢ်နအဲၣ်အီၤကဲယၤနီၤ. ဒီးဖဲန့ၣ်န့ၣ်နီၤ အဝဲတဲဘၣ်န့ၢ်အမိၢ်အပၢ်န့ၣ်, မိၢ်ပၢ်ဧၢနီၤ, တၢ်ပိာ်ခွါတဂၤဒုး အဲၣ်ကဲတကဲဒုးသးတတဲဘၣ်မး, သနာ်က့သ့ၣ်ဒုး ဘၣ်ခိးကွၢ်ပၠးဝဲလၢအတၢ်အိၣ်သးအဖီခိၣ်နီၤ. မ့ၢ်အတၢ်အိၣ်သးန့ၣ် ကမၤသးဒ်လဲၣ်နီၤ, ပတထံၣ်ဘူးအီၤနီတဘျီ, ပတထံၣ်သ့ၣ်ညါအီၤဘၣ်နီၤ, မ့ၢ်အမ့ၢ်ပိာ်ခွါအဂ့ၤအဝါ, မ့ၢ်မ့ၢ်ပိာ်ခွါလၢ ပိာ်ကျိၤပိာ်ကျဲဧါ တပိာ်ကျိၤပိာ်ကျဲဧါဒုး ဘၣ်ခိးကွၢ်ဒီးတၢ်အိၣ်သးသ့နီၤ, ဘၣ်မၢအိၣ်ပၠးဝဲလၢဟံၣ်နီတတီၤဖိ, ဘၣ်မၢအီၣ်ပၠးဝဲ မ့ၢ်အတၢ်ပာ်သူၣ်ပာ်သးအဂ့ၤတဂ့ၤနီၤ, တၢ်ပာ်သူၣ်ပာ်သးမ့ၢ်ဂ့ၤဒုးဃုထၢအီၤလၢဝၤသ့မး တဲဘၣ်န့ၢ်အပၢ်န့ၣ်. ဒီးဖဲန့ၣ်န့ၣ်နီၤ ပကတဲဒီးကစီၤပၤန့ၣ်ဟီဒုဒီး ပှၤတဲအီၤယါန့ၣ်လီၤဒီး အဝဲကဘၣ်အိၣ်တီၢ်ဝဲလၢပှၤဟံၣ်န့ၣ်နီၤ. ဒီးဖဲန့ၣ်န့ၣ်နီၤ မ့မ့ၢ်လၢမုၢ်ဂၢ်ဖါတံၢ်ခံဂၤန့ၣ် အဒုးတဲဘၣ်န့ၢ်ကစၢ်စီၤပၤန့ၣ်, ဖိဒိၣ်ခွါဧၢနီၤ, ခဲန့ၣ်ဒုးမုၢ်ဂၢ်ဖါတံၢ်ဟဲကျဲၤန့ၢ်နၤတၢ်ဂ့ၢ်တၢ်ကျိၤဝံၤလံဒုး ခဲန့ၣ်ဒုးမုၢ်ဂၢ်ဖါတံၢ်ဒုးကဘၣ်က့ၤက့ၤလၢဟံၣ်လီၤနီၤ. မ့မ့ၢ်နၤဒုးဒီးနအိၣ်တီၢ်ဆိနီၣ်ဖဲနီတတီၤဖိ, ပှၤကကွၢ်ပၠးနတၢ်အိၣ်သးဒီး နတၢ်အိၣ်သးမ့ၢ်ဂ့ၤဒုးဒီး ပှၤကဒုးတ့ဒုးဖျီသးနၤဒီးပှၤဖိမုၣ်ဂၤသၢနီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်ဒီး ပကတဲ တုၤလၢပှၤပာ်တီၢ်ဖဲန့ၣ်ဘျီဒုန့ၣ်နီၤ ကစီၤပၤန့ၣ် အဝဲအိၣ်ဝဲဒၣ်လၢဟံၣ်လၢန့ၣ် မံဝဲဒၣ်ဖဲပှၤဟံၣ်န့ၣ်နီၤ ပှၤပာ်မံအီၤလီၤဆီနီၤ လၢဟံၣ်မဲာ်ညါန့ၣ်. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် အိၣ်ဝဲဒၣ်လၢပှၤဟံၣ်ဘျီဒုန့ၣ်နီၤ အိၣ်ခိးကွၢ်ဝဲဒၣ်ပှၤဖိမုၣ်တၢ်အိၣ်သးန့ၣ်နီၤ. မ့ၢ်ပှၤဖိမုၣ်န့ၣ် တၢ်ပာ်သူၣ်ပာ်သးလၢအဖီခိၣ်ဂ့ၤယၤ, မ့ၢ်ပှၤဖိမုၣ်န့ၣ် ကကတဲာ်ကတီၤတၢ်အီၣ်တၢ်အီလၢအဂီၢ်ယၤနီၤ. ဒီးဖဲန့ၣ်န့ၣ်နီၤ ပှၤထူးပှၤတီၤအမါန့ၣ်နီၤ တဲဘၣ်န့ၢ်အဖိမုၣ်န့ၣ်, ဖိမုၣ်နီၤဧၢနီၤ, ကတဲာ်ကတီၤန့ၢ်နတၢ်ပိာ်ခွါတဂၤန့ၣ် တၢ်အဲၣ်တီသၢ, မုၢ်ဂီၤခီဒီးကအီၣ်မ့ၤဒီးဘူးလီၤဒ်အမံၤမနုၤသၢနီၤ. ဒီးဖဲန့ၣ်န့ၣ်နီၤ အဝဲတဲဘၣ်န့ၢ်အမိၢ်န့ၣ်, မိၢ်နီၤ ပတန့ၢ်လီၤသးဒီး နဘၣ်ကတဲာ်ကတီၤန့ၢ်အီၤတၢ်အီၣ် မၤန့ၢ်အီၤကမုာ်ဧါ, မၤန့ၢ်အီၤနၤန့ၣ် ယဲဒၣ်ယမၤန့ၢ်အီၤတမုာ်ဘၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် နၢ်ဟူဝဲဒၣ်လၢတၢ်ပိာ်မုၣ်တဂၤန့ၣ် တဲဒၣ်ယဲလီၤန့ၣ် ကစီၤပၤန့ၣ် ကနၣ်ဃဲနီၤ. ကစီၤပၤန့ၣ် တတဲတၢ်နီတမံၤဘၣ်နီၤ အိၣ်လၢအသးပူၤဃဲ. ဘျီဒုန့ၣ်န့ၣ်နီၤ တုၤလၢဒီးလၢဘၣ်အီၣ်လုၢ်ထံမနုၤမတၤဘျီဒုန့ၣ်ယါနီၤ, ကစီၤပၤန့ၣ် အဝဲတဲဘၣ်န့ၢ်တၢ်ပိာ်မုၣ်န့ၣ်, ဒ့မုၣ်ဧၢနီၤ, အဝဲနလဲၤဒၢန့ၢ်ဘၣ်ကၠီထံမးနီၤ လၢကၠီကအီၣ်လုၢ်ထံအဂီၢ်နီၤ. ဒီးဖဲန့ၣ်န့ၣ်နီၤ ပှၤထူးပှၤတီၤအဖိမုၣ်န့ၣ် တဲဘၣ်န့ၢ် အဝဲ ကစီၤပၤန့ၣ်နီၤ, ဒီးထံဒီးနကစၢ်လဲၤဒ့ၣ်သၢ, နဘၣ်သးအီၣ်လုၢ်ထံဒီးနနီၢ်ဖးဒိၣ်လံ နတမ့ၢ်ဖိဒံဖိသၣ်လၢၤနီၤ, နကစၢ်လဲၤဒ့ၣ်နမၤကသ့ဝဲယဲ. ပှၤကစီၤပၤန့ၣ် တပာ်သးလၢတၢ်နီတမံၤဘၣ်နီၤ ကစီၤပၤန့ၣ်အိၣ်ယါန့ၣ်နီၤ. ဒီးဖဲယါန့ၣ်န့ၣ်နီၤ ကစီၤပၤန့ၣ် အဝဲ ပကတဲ မုၢ်ဆ့ၣ်ထီၣ်ဒီးတနံၤဒီးန့ၣ်နီၤ, အဝဲဟးဃုအီၣ်သံးနီၤ, အဝဲဟဲက့ၤမူၤပျဲနီၤ. အဝဲဟဲက့ၤအမူၤပျဲဘျီဒုန့ၣ်နီၤ ဖဲယါန့ၣ်န့ၣ်နီၤ ပှၤထူးပှၤတီၤဒီးအဖိမုၣ်န့ၣ် ထံၣ်ဝဲဒၣ်ဘျီဒုန့ၣ်နီၤ, တဲဘၣ်န့ၢ်အပၢ်န့ၣ်, ပၢ်ဧၢနီၤ, ပှၤတဂၤအံၤဒုး ဃုထၢလၢယဝၤတသ့ဘၣ်နီၤ. နမ့ၢ်ဃုထၢလၢနဝၤဒီး အတပိာ်ကျိၤပိာ်ကျဲ တဖံးတမၤ အိၣ်ကၢၣ်သံကျူသံတနံၤတနံၤဒီး အိၣ်တဖံးတမၤနီတမံၤဒုး, မ့ၢ်အိၣ်ဒီးအီၣ်သံးယါဒုး နဃုထၢလၢနဝၤကသ့ဝဲလဲၣ် ဝဲတဲဘၣ်န့ၢ်အပၢ်န့ၣ်နီၤ. ဒီးဖဲယါန့ၣ်န့ၣ်နီၤ တုၤလၢပှၤတဲဘၣ်ကစီၤပၤယါန့ၣ်ဘျီဒုန့ၣ်ဧါနီၤ, ကစီၤပၤန့ၣ်သ့ၣ်ညါလံနီၤ, ပိာ်မုၣ်ဝဲဒုးတမ့ၢ်ပိာ်မုၣ်လၢအသူၣ်ဂ့ၤသးဝါ တမ့ၢ်ပိာ်မုၣ်လၢအကဒုလီၤတံၢ်နီၢ်နီၢ်ဘၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် အဝဲတဲဘၣ်န့ၢ်ပှၤထူးပှၤတီၤန့ၣ်, တံၤဧၢနီၤ, အဝဲဒၣ်မ့မ့ၢ်ယၤဒုး ယမ့ၢ်ပှၤလၢဒ်အံၤတကလုာ်လီၤမး, ယမ့ၢ်ပှၤလၢ တမ့ၢ်လၢအခုဘၣ်, တမ့ၢ်လၢဖံးအီၣ်မၤအီၣ်တၢ်သ့ဘၣ်. ဘၣ်ဆၣ်သနာ်က့သ့ၣ်ဒုး ယအဲၣ်ဒိးလီၤကီယမါလၢအကဒုလီၤတံၢ်နီၢ်နီၢ်, ယအဲၣ်ဒိးလီၤကီယမါလၢပိာ်မုၣ်လၢအသူၣ်ဖးသးဆးမးနီၤ. ဘျီဒုန့ၣ်န့ၣ်နီၤ ပှၤထူးပှၤတီၤန့ၣ် တဲဘၣ်န့ၢ်အီၤ, ဒီးနလီၤကီနမါအီၤကၢ်န့ၣ် နကစၢ်ဟီဒုး နကၢၣ်သံကျူသံနီၤ, နတပိာ်ကျိၤပိာ်ကျဲ နအီသံးအီမ့ၤ နကန့ၢ်နမါယါန့ၣ်ဒ်လဲၣ်, မတၤတဂၤအဲၣ်နၤကကဲလဲၣ်နီၤ. အဃိသတးန့ၣ်နီၤ စးထီၣ်တနံၤဒီးဆူညါန့ၣ်နီၤ နတဘၣ်အိၣ်လၢယဟံၣ်ပူၤလၢၤတဂ့ၤနီၤ. နဟံးယဖိမုၣ်တသ့ဘၣ်နီၤ, ယဟ့ၣ်ဒုးနၤလၢယဖိမုၣ်တသ့ဘၣ်နီၤ, ယတဘၣ်သးနၤဒီးယဖိမုၣ်ဘၣ်နီၤ. ဒီးဖဲန့ၣ်န့ၣ်နီၤ တုၤလၢပှၤထူးပှၤတီၤန့ၣ် တဲဘၣ်န့ၢ်ကစီၤပၤယါန့ၣ်ဘျီဒုန့ၣ်နီၤ ကစီၤပၤတဂၤန့ၣ်ဒီး ဝံၤလီၤဒီးအထၢၣ်အမီၤဘျီဒီး အဝဲစံၣ်လီၤက့ၤလၢပှၤဟံၣ်ပူၤလီၤဒီး အဝဲစဲးလဲၤဒီးလၢသဝီအဂၤတဖျၢၣ်နီၤ. အဝဲလဲၤဃုဒီးအမါလၢအသီတတီၤနီၤ, အဝဲလဲၤနီၤ လဲၤဃုဒီးပိာ်မုၣ်လၢအသီတတီၤ, လဲၤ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  ပကတဲလဲၤဒီးလၢသဝီအဂၤတဖျၢၣ်ဘျီဒုန့ၣ်နီၤ, အဝဲလဲၤတုၤလၢသဝီတဖျၢၣ်ဘျီဒုန့ၣ်ဧါနီၤ, အဝဲလဲၤထံၣ်ဝဲဒၣ်လၢ မုၢ်ဂၤဖါတံၢ်ခံဂၤန့ၣ် အိၣ်ဝဲဒၣ်လၢဒဲန့ၣ်နီၤ, ပကတဲသူၣ်အီၣ်ဖျးအီၣ်တၢ်နီၤ. သူၣ်အီၣ်ဖျးအီၣ်တၢ်ဒိးတၢ်လၣ်ဘျီဒုန့ၣ်နီၤ, အဝဲလဲၤလီၤန့ၣ်ကိးဝဲ မုၢ်ဂၤဖါတံၢ်, ဝဲ မုၢ်ဂၤဖါတံၢ်နီၤ, ကစီၤပၤန့ၣ် အဝဲလဲၤကိး, ဘျီမုၢ်ဂၤဖါတံၢ်ခံဂၤဒီးကွၢ်ဃီၤဝဲဒၣ်ဒီး မတၤတဂၤပိာ်ခွါဖိတဂၤလဲၣ် ဟဲဒၢထၢၣ်ဒီးမီၤဟဲဃီၤလဲၣ်. ဘျီဒီးမုၢ်ဂၤဖါတံၢ်ခံဂၤန့ၣ် ဒီးဖိဒိၣ်ခွါ, နကမၤတုၤဖဲလဲၣ် တၢ်တနံၤညါအံၤ. ကစီၤပၤတဲ မုၢ်ဂၤဖါတံၢ်ဧၢ, တၢ်တနံၤညါအံၤဒီးသးဟးဟးဟးဒီးတၢ်ကိၢ်တၢ်ဂီၤသးကလဲၤဖဲလဲၣ်ဒီးသးတယာ်တဘၣ်လၢၤယဘၣ်နီၤ, မုၢ်ဘၣ်န့ၢ်သးဖဲ မ့ၢ်သ့မ့ၢ်ဘၣ်ဒီးယဘၣ်သးဟဲအိၣ်ဘှံးအိၣ်သါလၢနသုအိၣ်ယမး ဝဲတဲ, ဒီးဟဲအိၣ်ဘှံးအိၣ်သါဒီးဟဲအိၣ်ဘှံးအိၣ်သါယါနီၤ. ဒီးဖဲညါန့ၣ်န့ၣ်နီၤ, ကစီၤပၤန့ၣ် အဝဲလဲၤတုၤဝဲဒၣ်လၢမုၢ်ဂၤဖါတံၢ်ဂၤန့ၣ်အိၣ်ဘျီဒုန့ၣ်နီၤ, အဝဲတဲန့ၢ်မုၢ်ဂၤဖါတံၢ်န့ၣ်, မုၢ်ဂၤဖါတံၢ် ဒီးနသုအိၣ်ဖဲအံၤလၢ်, နသုအိၣ်ဖဲသုဒဲအံၤလၢ်, နသုဟံၣ်သုဃီတအိၣ်ဧါ. ဒီးမုၢ်ဂၤဖါတံၢ်အီၤဒုဒီး မုၢ်ဂၤဖါတံၢ်ခံဂၤန့ၣ်ဟီဒုဒီး ပကတဲဒီး အဝဲဒၣ် တဲဘၣ်န့ၢ်အီၤန့ၣ် အဝဲဒၣ်ဒု ပအိၣ်ဒု ပအိၣ်လၢသဝီပူၤမး, ဘၣ်ဆၣ်သနာ်က့သ့ၣ်ဟီဒုဒီး ခဲန့ၣ်အီၤ ပဟဲမၤတၢ်လၢဒဲမး, ပဟဲသူၣ်အီၣ်ဖျးအီၣ်တၢ်ဒိးတၢ်လၣ်မး. ဘျီဒုန့ၣ်ယါ ကစီၤပၤန့ၣ် တဲဘၣ်န့ၢ်မုၢ်ဂၤဖါတံၢ်ခံဂၤန့ၣ်, ဒီးမုၢ်ဂၤဖါတံၢ်ဧၢ, ဒီးမ့ၢ်သ့မ့ၢ်ဘၣ်ဒု တၢ်တနံၤညါဒု ယဘၣ်သးဟဲအိၣ်ဘှံးအိၣ်သါလၢနသုအိၣ်မး, ယကစးလဲၤဒၣ်ဒီးမုၢ်ဘၣ်န့ၢ်ယၤလံဒီး မ့ၢ်ယဟဲအိၣ်ဘှံးအိၣ်သါလၢနသုဟံၣ်ယမံ လၢနသုဟံၣ်ကသ့ယၤမး. ဒီးဖဲန့ၣ်န့ၣ်နီၤ, ဒီးမုၢ်ဂၤဖါတံၢ်န့ၣ် တဲဘၣ်န့ၢ်ကစီၤပၤန့ၣ်, ဒီးနအိၣ်ဘှံးအိၣ်သါသ့ဝဲ, ခဲန့ၣ်ဒုတကၠိဖိဒု ပမၤတၢ်ဝံၤဒု ပကက့ၤထီၣ်လၢဟံၣ်လီၤမး, ပတအိၣ်လၢဒဲဘၣ်, တဟါညါဒု ပကက့ၤမံလၢဟံၣ်လီၤ. အဃိန့ၣ်ဒီး ခဲန့ၣ်ဒုဒီး တကၠိဖိဒီးဒု ပမ့ၢ်က့ၤလၢဟံၣ်လီၤ နက့ၤပိာ်ပခံလၢပဟံၣ်သ့လီၤမး. ဒီးဖဲန့ၣ်န့ၣ်နီၤ ပကတဲတုၤလၢမုၢ်ဂၤဖါတံၢ်ခံဂၤန့ၣ် ဖံးမၤတၢ်ဝံၤဘျီဒုဒီး က့ၤဝဲဒၣ်လၢဟံၣ်ဘျီဒုန့ၣ်ဧါနီၤ, က့ၤကိးဝဲဒၣ်ကစီၤပၤလၢဟံၣ်န့ၣ်နီၤ. တုၤလၢအက့ၤတုၤလၢဟံၣ်လံဘျီဒုန့ၣ်နီၤ, ပကတဲဒီးမုၢ်ဂၤဖါတံၢ်ခံဂၤန့ၣ် က့ၤတုၤလၢဟံၣ်ဘျီဒုန့ၣ်နီၤ, တဲဝဲဒၣ်အဖိမုၣ်န့ၣ်နီၤ, ဖိမုၣ်နီၤဧၢ, ခဲန့ၣ်ဒီးနကၠီတဂၤဒီးအဝဲ ပှၤတမှံၤတဂၤအံၤ ဟဲက့ၤမံအိၣ်ဘှံးအိၣ်သါလၢဟံၣ်မးနီၤ, နကတဲာ်ကတီၤပာ်န့ၢ်အီၤလီၢ်မံမတၤ, ဒီးနဖီထီၣ်တ့ထီၣ်ဘၣ် မ့ၤထံဖိမနၤလၢအဝဲအဂီၢ်မးနီၤ. ဒီးဖဲန့ၣ်န့ၣ်နီၤ ပကတဲန့ၣ် ဖိမုၣ်တဂၤန့ၣ်ဟီဒုန့ၣ် မုၢ်ဂၤဖါတံၢ်ဖိမုၣ်ခံဂၤန့ၣ် ဘၣ်လၢနီၢ်သ့ၣ်ဘီနီၤ. မုၢ်ဂၤဖါတံၢ်ခံဂၤန့ၣ်ဒီး အဖိမုၣ်တဂၤန့ၣ် ဘၣ်လၢနီၢ်သ့ၣ်ဘီနီၤ, အဖိမုၣ်အိၣ်တဂၤနီၢ်သ့ၣ်ဘီနီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် အဝဲစံးဝဲဒၣ် မုၢ်ဂၤဖါတံၢ်ခံဂၤန့ၣ်, မုၢ်ဂၤဖါတံၢ်ဧၢ, နဖိအိၣ်တဂၤလီၤ. မုၢ်ဂၤဖါတံၢ်ခံဂၤန့ၣ် တဲဘၣ်န့ၢ်အဝဲဒၣ်ဒီး ယဖိမုၣ်ဒုအိၣ်တဂၤလီၤနီၤ, ယဖိမုၣ်ဒုအအိၣ်တဂၤ ဒီးကစီၤပၤန့ၣ် စံးန့ၢ် မုၢ်ဂၤဖါတံၢ်ခံဂၤန့ၣ်, ဒီးနဖိမုၣ်န့ၣ် အမုၣ်ကနီၤမ့ၢ်အထီၣ်ပှၢ်လံလဲၣ်နီၤ. ဒီးယဖိမုၣ်ဒု အမုၣ်ကနီၤလီၤမးနီၤ, အဝဲဒုအဝၤတအိၣ်ဒံးဘၣ်နီၤ, တၢ်ဝဲဒၣ်ဒုပကဲပှၤဖှီၣ်ဖိယာ်ဖိလီၤမး, ပတၢ်ပဖံးအီၣ်မၤအီၣ်တၢ်ယိယိနီၤ, ပှၤလၢကဟဲအဲၣ်ဒိးပဖိမုၣ်ဒုတအိၣ်နီတဂၤဘၣ်နီၤ, ခီဖျိလၢဝဲဒၣ်န့ၣ် ပဖှီၣ်ပနးအဃိန့ၣ်နီၤ. ဒီးဖဲန့ၣ်န့ၣ်နီၤ, နီၢ်သ့ၣ်ဘီအမိၢ်ပၢ်န့ၣ်နီၤ တဲဘၣ်န့ၢ်နီၢ်သ့ၣ်ဘီန့ၣ်, ဖိမုၣ်နီၤဧၢနီၤ, နဖီဒၣ်မ့ၢ်ဝံၤဒီး နဟဲပာ်လီၤန့ၢ်ဝဲနကၠီတဂၤအံၤလၢ ထံဖိနိဖိမးနီၤ, ဟဲပာ်လီၤန့ၢ်အဝဲတဘျုးတၢ်ယါလၢထံဖိနိဖိမနၤနီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ် တဲဘၣ်န့ၢ်အမိၢ်ပၢ်န့ၣ်မ့ၢ်နီၤ, ပၢ်ယက ဖီဆိတၢ်မ့ၢ်ဝံၤလီၤဒီး ယကဟဲပာ်လီၤန့ၢ်အီၤတၢ်အီၣ်တၢ်အီမးနီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ်နီၤ အဝဲဟဲပာ်လီၤန့ၢ်ဝဲဒၣ်ကစီၤပၤန့ၣ် အထံအီ ထံဖိနိဖိဒီးတဘျုးတၢ်ယါမနၤနီၤ, အဝဲတဲဘၣ်န့ၢ်ကစီၤပၤန့ၣ်နီၤ, ကၠီအံၤနီၤ အီထံချီနီၤ အိၣ်ဘှံးအိၣ်သါနီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ်နီၤ ထံၣ်ဝဲဒၣ်လၢကၠီတဂၤန့ၣ် တၢ်ဘှံးတၢ်တီၤသးအဃိန့ၣ်နီၤ အဝဲဝံကသုၣ်ဝဲဒၣ် ကစီၤပၤန့ၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် ဆိကမိၣ်လီၤဝဲဒၣ်လၢသးပူၤန့ၣ်နီၤ, ပှၤတၢ်ပိာ်မုၣ်တဂၤဒုး မ့ၢ်ပိာ်မုၣ်လၢအကဒုလီၤတံၢ်နီၢ်နီၢ်လီၤနီၤ. မ့ၢ်ပိာ်မုၣ်လၢအိၣ်ဒီးတၢ်ပာ်ကဲနီၤ, မ့ၢ်ပိာ်မုၣ်လၢအိၣ်ဒီးတၢ်သ့ၣ်ညါတၢ်သူၣ်ဖးသးဆးနီၤ, မ့ၢ်ပိာ်မုၣ်လၢအဲၣ်တူၢ်တံၤတူၢ်တမှံၤနီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် အိၣ်လၢအသးပူၤဃဲနီၤ ထံၣ်ဝဲဒၣ်လၢနီၢ်သ့ၣ်ဘီန့ၣ် အိၣ်ဒီးတၢ်သူၣ်ဖးသးဆး အိၣ်ဒီးတၢ်တူၢ်လိာ်မုာ်ခီၣ်ဆၢပှဲၤပှဲၤနီၤ. ဒီးဖဲန့ၣ်န့ၣ်နီၤ ပကတဲ တုၤလၢ ကစီၤပၤန့ၣ် အိၣ်ဘှံးအိၣ်သါအီထံချီဝံၤလီၤဒုန့ၣ်နီၤ နီၢ်သ့ၣ်ဘီန့ၣ်နီၤ အဝဲသံကွၢ်ဝဲဒၣ်ကစီၤပၤန့ၣ်, ကၠီ, ခဲန့ၣ်ဒု နဘၣ်အီၣ်မ့ၤအီထံလံဧါသၢနီၤ, ခဲန့ၣ်ဒု ယကဘုးလီၤန့ၢ်နၤမ့ၤထံမးနီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ် အဝဲဘုးလီၤန့ၢ်ဝဲဒၣ် ကစီၤပၤလၢမ့ၤလီၤဒုန့ၣ်နီၤ ခွဲးလၢဒီအီၣ်ဝဲဒၣ်ဒီးမ့ၤဒီးထံဂ့ၤဂ့ၤဝါဝါ. ဝံၤဘျီဒုန့ၣ်န့ၣ်နီၤ အဝဲသံကွၢ်ဝဲဒၣ်ကစီၤပၤန့ၣ်နီၤ, ကၠီဧၢနီၤ, နအီၣ်လုၢ်ထံလုၢ်နိဝံၤလံဧါနီၤ, ခဲန့ၣ်ဒုးယၤယကလဲၤဒၢၣ်န့ၢ်နၤထံမးနီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ် အဝဲလဲၤဒၢၣ်န့ၢ်ဝဲဒၣ်ကစီၤပၤအထံလီၤဒုန့ၣ်နီၤ မၢဝဲဒၣ်ကစီၤပၤအီလုၢ်ထံနီၤ. ဒီးတုၤလၢကစီၤပၤအီလုၢ်ထံလုၢ်နိမတၤဝံၤဘျီဒုန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲအိၣ်ဘှံးအိၣ်သါဝံၤလီၤဒုဒီး ပကတဲအီလုၢ်ထံလုၢ်နိဝံၤလီၤဒုန့ၣ်နီၤ နီၢ်သ့ၣ်ဘီန့ၣ် အဝဲကတဲာ်ကတီၤန့ၢ်ဝဲဒၣ်ကစီၤပၤအလီၢ်မံလီၢ်ဒါနီၤ. ဒီးအဝဲကတဲာ်ကတီၤပာ်န့ၢ်ကစီၤပၤအလီၢ်မံလီၢ်ဒါလီၤဒုန့ၣ်နီၤ အဝဲတဲန့ၢ်ကစီၤပၤန့ၣ်နီၤ, ကၠီဧၢနီၤ, နအီၣ်မ့ၤအီထံ နအီလုၢ်ထံဝံၤ နအိၣ်ဘှံးအိၣ်သါမုၢ်ဟါလံလံနီၤ, ခဲန့ၣ်ဒုးယမၤပာ်န့ၢ်နၤလီၢ်မံဝံၤလံနီၤ, နမ့ၢ်ဘၣ်သးမံဒီးနက့ၤနုာ်မံဖဲန့ၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် အဝဲတုၤလၢမုၢ်ဟါလီၤဒီးအဝဲမံအိၣ်ဘှံးအိၣ်သါဖဲန့ၣ်နီၤ. တုၤလၢမုၢ်ဆ့ၣ်ထီၣ်ဘျီဒုန့ၣ်နီၤ ကစီၤပၤန့ၣ်နီၤ အဝဲအိၣ်ဒီးမုၢ်ဖါတံၢ်ခံဂၤဖဲန့ၣ်ဝံၤလီၤဒုန့ၣ်နီၤ အဝဲန့ၣ် လဲၤတိစၢၤမၤစၢၤဝဲဒၣ်နီၢ်သ့ၣ်ဘီမိၢ်ပၢ်တၢ်လၢကျိာ်ပူၤန့ၣ်နီၤ, လဲၤသူၣ်အီၣ်ဖျးအီၣ်တၢ် လဲၤဖျးတၢ်မနုၤမတၤနီၤ. ပကတဲအိၣ်ဝဲဒၣ်ဖဲန့ၣ်န့ၣ် တနံၤနံၤတသီသီ တနံၤနံၤတသီသီဝံၤဘျီဒုန့ၣ်ယါနီၤ. ဖဲန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲထုးထီၣ်တၢ်ကူၣ်နီၤ ကမၤကွၢ်ဝဲဒၣ်နီၢ်သ့ၣ်ဘီဒီးနီၢ်သ့ၣ်ဘီအမိၢ်အပၢ်န့ၣ်နီၤ. ကစီၤပၤန့ၣ်နီၤ အဝဲလဲၤအီၣ်သံးမူပျဲၤလီၤဒုန့ၣ် အဝဲဟဲက့ၤလီၤဒု တဲလီၤကၢ်လီၤကုနီၤ. ဒီးဖဲန့ၣ်န့ၣ်နီၤ အဝဲလီၤဃံၤဝဲလၢဟံၣ်မဲာ်ညါဘျီဒုန့ၣ်နီၤ နီၢ်သ့ၣ်ဘီန့ၣ်နီၤ အဝဲထံၣ်ဝဲဒၣ်လၢကစီၤပၤန့ၣ် အလီၤဃံၤမူပျဲၤဘျီဒုန့ၣ် လဲၤတွံၢ်လီၤဝဲဒၣ်ကစီၤပၤန့ၣ်နီၤ, ကၠီဧၢနီၤ က့ၤထီၣ်မံလၢဟံၣ်ပူၤန့ၣ်နီၤ နမံလၢတၢ်ပျီပူၤလၢဟီၣ်ခိၣ်လိၤယါအံၤ တၢ်ကိၢ်တၢ်ကဲၤ စ့တပျ့ၤဘၣ်နီၤ က့ၤထီၣ်မံလၢဟံၣ်ပူၤန့ၣ်နီၤ. ပှၤတဖျဲညါန့ၣ် နီၢ်သ့ၣ်ဘီန့ၣ် အဝဲတွဲလီၤဝဲဒၣ်ကစီၤပၤလီၤန့ၣ် က့ၤထီၣ်ပာ်မံဝဲဒၣ်လၢဟံၣ်ပူၤလီၤန့ၣ်နီၤ ထွါန့ၢ်ဝဲဒၣ်ကစီၤပၤလိၤန့ၣ် ဟ့ၣ်ဒုးကၤလီၤဝဲဒၣ်တၢ်ကူတၢ်ကၤလၢအသီနီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်နီၤ ပလၢၢ်ဘၣ်ဝဲဒၣ်လၢနီၢ်သ့ၣ်ဘီအံၤန့ၣ် အိၣ်ဒီးအတၢ်သူၣ်ဖးသးဆး အိၣ်ဒီးဝဲဒၣ် အတၢ်နၢ်ပၢၢ်လၢဂ့ၤဂ့ၤဝါဝါလီၤနီၤ. ဒီးလီၤလၢခံတဘျီဒီးန့ၣ်နီၤ ကစီၤပၤန့ၣ် မၤကွၢ်ကဒီးဝဲဒၣ်နီၤ နီၢ်သ့ၣ်ဘီန့ၣ်နီၤ. နီၢ်သ့ၣ်ဘီန့ၣ်နီၤ ကစီၤပၤန့ၣ် မၤကွၢ်ဒ်လဲၣ်တကလုာ်လဲၣ်န့ၣ် ကစီၤပၤန့ၣ် အဝဲမၤဝဲဒၣ်တၢ်တၤကျိၣ်တၤစ့ ဂဲၤလိာ်ကွဲဝဲဒၣ်နီၤ. ပှၤတဖျဲညါန့ၣ်န့ၣ်နီၤ အဝဲဂဲၤလိာ်ကွဲတပှၢ်တၢၢ်န့ၣ်တလီၤစ့နီၤ တၤကျိၣ်တၤစ့ဒိဖဲန့ၣ်နီၤ ဒ့ၣ်ထီၣ်ကမၣ်ထီၣ်ယါနီၤ ဖျဲညါန့ၣ်. တုၤလၢဒ့ၣ်ထီၣ်ကမၣ်ထီၣ်လီၤဒုန့ၣ်နီၤ ဖျဲညါန့ၣ်နီၤ နီၢ်သ့ၣ်ဘီအမိၢ်ပၢ်န့ၣ် တၢ်ကိၢ်တၢ်ဂီၤထီၣ်လံနၤဧၢနီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ နီၢ်သ့ၣ်ဘီအမိၢ်ပၢ်န့ၣ် တတဲအါတၢ်နီတမံၤဘၣ်နီၤ. နီၢ်သ့ၣ်ဘီနာ်က့သ့ၣ်န့ၣ် တတဲအါတၢ်နီတမံၤဘၣ်. ဒီးနီၢ်သ့ၣ်ဘီန့ၣ်နီၤ အဝဲန့ၣ်န့ၣ်နီၤ တုၤလၢအဝဲဒၣ် ကစီၤပၤန့ၣ် အဒ့ၣ်ထီၣ်ကမၣ်ထီၣ်ဘျီဒုန့ၣ်န့ၣ်နီၤ ပကတဲ နီၢ်သ့ၣ်ဘီန့ၣ် ဟးလူၤတီဆါဝဲဒၣ်နီၤ, ဟးလူၤဃုကျဲးစၢးဃုကျိၣ်ဃုစ့ ဒ်သိးကလီၤက့ၤကမၣ်လၢကစီၤပၤတဂၤန့ၣ်အဂီၢ်န့ၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်နီၤ ထံၣ်ဝဲဒၣ်လၢနီၢ်သ့ၣ်ဘီဒီးအမိၢ်ပၢ်န့ၣ် မ့ၢ်ပှၤဟံၣ်ဖိဃီဖိတဒူၣ်လၢ ဟံၣ်ဖိဃီဖိလၢတၢ်ပာ်သူၣ်ပာ်သးအဂ့ၤနီၤ. နီၢ်သ့ၣ်ဘီန့ၣ် မ့ၢ်စ့ၢ်ကီးပှၤတဂၤလၢ မ့ၢ်ပှၤတဂၤလၢသူၣ်ဂ့ၤသးဝါ မ့ၢ်ပိာ်မုၣ်တဂၤလၢကဒုးလီၤတံၢ်နီၢ်နီၢ်အဃိသတးန့ၣ်နီၤ ကစီၤပၤန့ၣ်နီၤ ဘၣ်တဟါန့ၣ်နီၤ အဝဲအိၣ်ဝဲဒၣ်လၢမုၢ်ဟါလီၤန့ၣ်နီၤ အဝဲကွဲးဝဲဒၣ်လံာ်တဘ့ၣ်နီၤ. ဒီးကွဲးဝဲဒၣ်လံာ်တၢ်ပရၢတဘ့ၣ်န့ၣ်နီၤ အဝဲကွဲးဝဲဒၣ်လၢ ကဲ ယခ့ယပှၤသ့ၣ်ဧၢနီၤ အဝဲကွဲးဝဲဒၣ်လၢလံာ်ပူၤန့ၣ် ခဲကနံၣ်အံၤဒုး ယဟဲဒုးယထံၣ်န့ၢ် ယမါလံနီၤ, ယထံၣ်န့ၢ်ပိာ်မုၣ်လၢအကဒုးလီၤတံၢ်နီၢ်နီၢ်လၢကြၢးဝဲဒၣ်ဒီးယနီၢ်ပၤမုၣ်တဂၤလံနီၤ. အဃိသတးန့ၣ်နီၤ ခဲန့ၣ်န့ၣ်နီၤ နသုကဘၣ်ဟဲက့ၤ နသုကဘၣ်ဟဲပိာ်ကၠိယၤလၢတၢ်လီၢ်တတီၤလၢသဝီတဖျၢၣ်အံၤနီၤ. ဒီးနသုမ့ၢ်ဟဲပိာ်ကၠိယၤန့ၣ်နီၤ နသုကဟဲဘၣ်ဒီး သုသမူသကိးဒီးပျဲၢ်ဘီၣ်ဒီးခ့ဒီးပှၤဒီးကသ့ၣ်ကဆီဒီးဘီဒီးနးနီၤ. ဒီးနသုကဟဲကၠီၤဘၣ်န့ၢ်ယၤဒီး ယကူယကၤလၢကစီၤပၤအဆ့ကၤနီၤ. ဒီးနသုကဟဲကၠီၤန့ၢ်ယၤစ့ၢ်ကီးဒီး ဒီးနီၢ်ပၤမုၣ်အကူအသိး ဒီးနီၢ်ပၤမုၣ်အခိၣ်သလုးနီၤ. အဃိသတးန့ၣ်နီၤ ခဲန့ၣ်ဒုးဒီးသုဟဲပိာ်ကၠိက့ၤယၤသ့လံနီၤ. တဖျဲညါန့ၣ်နီၤ ကစီၤပၤန့ၣ် ပကတဲကွဲးလံာ်တၢ်ပရၢဝံၤဘျီဒုန့ၣ် မုၢ်ဝါထီၣ်ဘျီဒုန့ၣ်နီၤ အဝဲသံကွၢ်န့ၢ်နီၢ်သ့ၣ်ဘီအမိၢ်အပၢ်န့ၣ် တၢ်လီၢ်ဖဲအံၤန့ၣ်နီၤ ယလိၣ်ဘၣ် သဝီသးပှၢ်တဂၤလၢအကလဲၤဆှၢဘၣ်န့ၢ်ယၤလံာ်တၢ်ပရၢဆူကစီၤပၤအဝ့ၢ်ပူၤန့ၣ်နီၤ လၢကစီၤပၤအနူၢ်ပူၤန့ၣ်နီၤ. ဒီးဖဲန့ၣ်န့ၣ်နီၤ တုၤလၢကစီၤပၤန့ၣ် အဝဲတဲဘၣ်န့ၢ် နီၢ်သ့ၣ်ဘီအမိၢ်အပၢ်ယါန့ၣ်ဝံၤလီၤဒုန့ၣ်နီၤ နီၢ်သ့ၣ်ဘီအမိၢ်အပၢ်န့ၣ် လဲၤကိးန့ၢ်သဝီသးပှၢ်န့ၣ် ဒီးသဝီသးပှၢ်န့ၣ်ဟဲတုၤဘျီဒုန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲဟ့ၣ်လီၤဝဲဒၣ်သဝီသးပှၢ်နံၤလံၤတဘ့ၣ်. သဝီသးပှၢ်ဧၢနီၤ ခဲန့ၣ်ဒုးယလိၣ်ဘၣ်နတၢ်မၤစၢၤလၢနကလဲၤဆှၢဘၣ်န့ၢ်ယၤလံာ်ပရၢတဘ့ၣ်ဆူလၢ ကစီၤပၤအနူၢ်န့ၣ်နီၤ ယအဲၣ်ဒိးလၢနကလဲၤဆှၢဘၣ်န့ၢ်ယၤလၢအတုၤလၢအတုၤနီၤ. ဒီးဖဲန့ၣ်န့ၣ်နီၤ သဝီသးပှၢ်န့ၣ်ဒီးဟံးလီၤန့ၢ်ဝဲဒၣ်လံာ်တဘ့ၣ်န့ၣ်ဒီး အဝဲလဲၤဆှၢန့ၢ်ဝဲဒၣ် ကစီၤပၤလံာ်တဘ့ၣ်န့ၣ်ဆူကစီၤပၤအနူၢ်န့ၣ်နီၤ. တုၤလၢအဝဲလဲၤတုၤဝဲဒၣ်လၢကစီၤပၤအနူၢ်ဘျီဒုန့ၣ်န့ၣ်နီၤ လဲၤဟ့ၣ်လီၤဝဲဒၣ်ကစီၤပၤအပျဲၢ်အခ့အပှၤသ့ၣ်တဖၣ်န့ၣ်ခိးတၢ်န့ၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤအခ့အပှၤသ့ၣ်တဖၣ်န့ၣ် ထံၣ်လီၤဝဲဒၣ်လံာ်တၢ်ပရၢတဘ့ၣ်န့ၣ်ဘျီန့ၣ် ဖးလီၤဝဲဒၣ်လၢကစီၤပၤကွဲးအတၢ်ပရၢလၢအဝဲသ့ၣ်အိၣ်ဘျီဒုန့ၣ်နီၤ တဖၣ်ညါန့ၣ် ကတဲာ်ကတီၤလိာ်သးဒီးအခ့အပှၤဒီးပျဲၢ်ဒီးဘီၣ်ဒီးသမူသကိးခဲလၢာ်ဖဲန့ၣ်နီၤ. ဖဲညါန့ၣ် ကတဲာ်ကတီၤလီၤဝဲဒၣ်တၢ်ကူတၢ်ကၤလၢကစီၤပၤအဂီၢ်နီၤ. ဒီးဖဲန့ၣ်ဒီးကတီၤလီၤစ့ၢ်ကီးဝဲဒၣ်ဒီးနီၢ်ပၤမုၣ်အကူအကၤလၢခိၣ်သလုးသ့ၣ်တဖၣ်န့ၣ်နီၤ ဖဲညါန့ၣ်န့ၣ်နီၤ ကိးလီၤဝဲဒၣ်ဒီးပှၤမၤညၣ်ဖိတဂၤန့ၣ်န့ၣ်နီၤ ဟဲဃီၤဝဲဒၣ်လၢကစီၤပၤအိၣ်တၢ်လီၢ်လၢသဝီတဖျၢၣ်န့ၣ်အပူၤလၢနီၢ်သ့ၣ်ဘီ သဝီလၢနီၢ်သ့ၣ်ဘီအမိၢ်ပၢ်ဟံၣ်န့ၣ်နီၤ. ဒီးတဖၣ်ညါန့ၣ်န့ၣ်နီၤ တုၤလၢကစီၤပၤအခ့အပှၤသ့ၣ်တဖၣ်န့ၣ် ဟဲဃီၤတုၤလၢနီၢ်သ့ၣ်ဘီဟံၣ်ဘျီဒုန့ၣ်န့ၣ်နီၤ ဟဲဃီၤတုၤဝဲဒၣ်လၢသဝီပူၤဘျီဒုန့ၣ် သဝီဖိသ့ၣ်တဖၣ်န့ၣ် ကွၢ်ဃီၤဝဲဒၣ်န့ၣ် လီၤကမၢကမၣ်နီၤ ပျံၤတၢ်ဖုးတၢ်ဆိကမိၣ်ဝဲဒၣ်ဒီး မတဂၤသ့ၣ်တဖၣ်ဒီးဟဲဒီးဘီဒီးနးဒီးခ့ဒီးပှၤဒီးသုးဒီးသံၣ်လဲၣ်နီၤ. တၢ်အံၤမ့ၢ်ဝဲကဟဲဖီၣ်ဝဲကညီတဂၤဂၤဟီဧါနီၤ. ဒီးမ့မ့ၢ်နီၢ်သ့ၣ်ဘီအမိၢ်ပၢ်န့ၣ်နီၤ တုၤလၢကစီၤပၤအခ့အပှၤဒီး သံၣ်ဒီးဘီဒီးပျဲၢ်ဒီးနးသ့ၣ်တဖၣ်ဒီးကသံၣ်ကဆီဟဲတုၤဘျီဒုန့ၣ်ဧါနီၤ ဖဲန့ၣ် နီၢ်သ့ၣ်ဘီအမိၢ်အပၢ်န့ၣ် ပျံၤတၢ်ဖုးတၢ်နီၤ. တဲဘၣ်န့ၣ်ကစီၤပၤန့ၣ်နီၤ ဖိဒိၣ်ခွါဧၢ ဒီးတၢ်အံၤမ့ၢ်ပှၤကဟဲဖီၣ်နၤဟီဧါသၢနီၤ. ဒီးနမၤဒီးနတၢ်တၤကျိၣ်တၤစ့ဒီးနလီကစၢ်န့ၣ် နဒ့ၣ်ကမူးကမၣ်ထီၣ်အဃိန့ၣ် မ့ၢ်ပှၤကဟဲဖီၣ်နၤဟီဧါသၢနီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် တဲဘၣ်န့ၣ် နီၢ်သ့ၣ်ဘီအမိၢ်အပၢ်န့ၣ် မွဲဖါတံၢ်ဧၢ, နသုတဘၣ်လိၣ်ပျံၤတၢ်တဂ့ၤနီၤ. ပှၤသ့ၣ်တဖၣ်အံၤမ့ၢ်ဒၣ်ယပျဲၢ်ယဘီၣ်လီၤနီၤ. ယၤန့ၣ်ယမ့ၢ်ဒၣ်ကစီၤပၤလီၤနီၤ. ယၤန့ၣ်ယကဲဝဲဒၣ်ကစီၤပၤနီၤ. ခဲကနံၣ်အံၤဒုးနီၤ, ယၤဒုးယကဟံးဒီးနဖိမုၣ်လီၤနီၤ. နဖိမုၣ်န့ၣ် ကဘၣ်ကဲထီၣ်ဝဲဒၣ်ယနီၢ်ပၤမုၣ်. ခီဖျိလၢနဖိမုၣ်န့ၣ်နီၤ မ့ၢ်ဝဲဒၣ်ပိာ်မုၣ်တဂၤလၢအကဒုလီၤတံၢ်နီၢ်နီၢ်လၢယဂီၢ်, ဒီးမ့ၢ်ဝဲဒၣ်ပိာ်မုၣ်တဂၤလၢအသူၣ်ဖးသးဆး. အဃိသတးန့ၣ်နီၤ ယထံၣ်လၢနသုဟံၣ်ဖိဃီဖိသ့ၣ်တဖၣ်န့ၣ် အိၣ်ပှဲၤဒီးတၢ်သ့ၣ်ညါနၢ်ပၢၢ်တၢ်သူၣ်ဖးသးဆးအဃိသတးန့ၣ်နီၤ, စးထီၣ်တနံၤဆူညါအံၤန့ၣ်နီၤ နဖိမုၣ်န့ၣ်နီၤ ကဘၣ်ကဲထီၣ်က့ၤဝဲဒၣ်လၢယနီၢ်ပၤမုၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် ဟဲတုၤဘျီဒုန့ၣ်န့ၣ်နီၤ စံးဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲန့ၣ်ဒုးဖဲပှၤကၠိက့ၤနၤတုၤလံနီၤ. ဒီးနီၢ်ပၤမုၣ်လၢနကဃုထၢအီၤလၢနမါတဂၤန့ၣ်နီၤ မ့ၢ်အိၣ်ဖဲလဲၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်တဲဘၣ်န့ၣ်အခ့အပှၤန့ၣ်, နီၢ်ပၤမုၣ်လၢယကဃုထၢအီၤလၢယမါတဂၤန့ၣ် ခဲန့ၣ်န့ၣ် အဝဲလဲၤတီဆါအီၣ်တၢ်ဒိးလၢသဝီပူၤလီၤ. ခဲန့ၣ်အံၤန့ၣ် မ်သုကလဲၤကိးန့ၢ်အီၤကဒီး ဟဲက့ၤကိးက့ၤအီၤန့ၣ်တက့ၢ်နီၤ. ဒီးဖဲန့ၣ်န့ၣ်နီၤ ပှၤလဲၤကိးဝဲဒၣ်နီၢ်သ့ၣ်ဘီန့ၣ်နီၤ. ပှၤလဲၤဃုကိးဝဲဒၣ်နီၢ်သ့ၣ်ဘီလၢသဝီပူၤလီၤန့ၣ် နီၢ်သ့ၣ်ဘီန့ၣ်ဟဲက့ၤလီၤဒုန့ၣ်နီၤ နီၢ်သ့ၣ်ဘီန့ၣ် ဝဲဖုးဘၣ်သးနီၤ. ထံၣ်ဝဲဒၣ်လၢအဟံၣ်မဲာ်ညါန့ၣ် အိၣ်ဝဲဒၣ်ထဲကစီၤပၤအခ့အပှၤပျဲၢ်လဲၣ်လဲၣ်နီၤ. ဒီးဖဲန့ၣ်န့ၣ်နီၤ နီၢ်သ့ၣ်ဘီန့ၣ်နီၤ ဆိကမိၣ်ဝဲဒၣ်လၢပှၤဟဲဖီၣ်က့ၤဝဲဒၣ် တၢ်ပိာ်ခွါဖိလၢကစီၤပၤတဂၤန့ၣ်နီၤ. နီၢ်သ့ၣ်ဘီန့ၣ် ဝဲဖုးဘၣ်သး. ဒီးနီၢ်သ့ၣ်ဘီန့ၣ်နီၤ အဝဲတဲဝဲဒၣ် ကၠီဧၢ, မ့ၢ်ပှၤဟဲဖီၣ်နၤသၢတၢ်အံၤဒုး, မ့ၢ်နမၤခီဖျိလၢနမၤတၢ်ကမၣ်လၢနဟးတၤကျိၣ်တၤစ့ နဒ့ၣ်ကမၣ်နကမူးကမၣ်ထီၣ်အဃိသတးန့ၣ် ခဲန့ၣ်မ့ၢ်ပှၤဟဲဖီၣ်နၤသၢနီၤ. ဒီးဖဲန့ၣ်န့ၣ်နီၤ တၢ်ပိာ်ခွါ ပကတဲကစီၤပၤန့ၣ် တဲဘၣ်န့ၣ်နီၢ်သ့ၣ်ဘီန့ၣ်, ဒ့မုၣ်ဧၢနီၤ, နတဘၣ်လိၣ်ဘၣ်ယိၣ်ဘၣ်ဘှီဒၣ်နီတမံၤတဂ့ၤနီၤ. စးထီၣ်တနံၤဆူညါအံၤန့ၣ် နၤန့ၣ် နကဘၣ်ကဲန့ၢ်ယမါ နကဘၣ်ကဲထီၣ်ယနီၢ်ပၤမုၣ်နီၤ. ခီဖျိလၢနမ့ၢ်ပိာ်မုၣ်တဂၤလၢ ယဘၣ်ယသးလၢနကဘၣ်ကဲထီၣ်ဝဲဒၣ်ယနီၢ်ပၤမုၣ်, နမ့ၢ်ပိာ်မုၣ်တဂၤလၢအသူၣ်ဂ့ၤသးဝါအသူၣ်ဖးသးဆး, စးထီၣ်လၢယဟဲအိၣ်ဒီးနၤန့ၣ် နကွၢ်ထွဲယၤဂ့ၤဂ့ၤ နကတဲာ်ကတီၤတၢ်လၢယဂီၢ်, ဒီးတကးဒံးဘၣ်န့ၣ်နီၤ ယဟဲက့ၤယမူၤသ့မုာ်မ့ၢ်ဘၣ်ဆၣ်သနာ်က့ နကွၢ်ထွဲတၢ်လၢယဂီၢ်လၢလၢပှဲၤပှဲၤ, ဒီးယကမူးကမၣ်ထီၣ်ဘၣ်ဆၣ်သနာ်က့သ့ၣ်န့ၣ်နီၤ နဂုာ်ကျဲးစၢးဃုကျိၣ်ဃုစ့ဒ်သိးလၢနကမၤစၢၤက့ၤယၤနီၤ. အဃိသတးန့ၣ်နီၤ စးထီၣ်တနံၤဒီးဆူညါန့ၣ်နီၤ နကဘၣ်ကဲထီၣ်န့ၢ်ယမါ, ဒီးနကဘၣ်ကဲထီၣ်န့ၢ်ယနီၢ်ပၤမုၣ်လီၤနီၤ. ဒီးဖဲန့ၣ်န့ၣ်နီၤ ကစီၤပၤန့ၣ်ဟ့ၣ်လီၤတၢ်ကလုၢ်လၢအခ့အပှၤအိၣ်, အခ့အပှၤသ့ၣ်ဧၢနီၤ, ဟ့ၣ်ဒုးကၤလီၤနီၢ်သ့ၣ်ဘီလၢနီၢ်ပၤမုၣ်အတၢ်ကူတၢ်ကၤ, ဒီးဟ့ၣ်ဒုးကျီၢ်ထီၣ်အီၤလၢခိၣ်သလုးနီၤ. ဒီးဖဲန့ၣ်န့ၣ်နီၤ ပကတဲ ကစီၤပၤအခ့အပှၤသ့ၣ်တဖၣ်န့ၣ်န့ၣ်နီၤ ဟ့ၣ်ဒုးကၤထီၣ်ဝဲဒၣ်နီၢ်သ့ၣ်ဘီန့ၣ်လၢ နီၢ်ပၤမုၣ်အတၢ်ကူတၢ်သိးဝံၤလီၤဒုန့ၣ်နီၤ, ဟ့ၣ်ဒုးကျိးထီၣ်ဝဲဒၣ်ဒီးအခိၣ်သလုးလၢနီၢ်ပၤမုၣ်အခိၣ်သလုး, ဒီးဖဲန့ၣ်န့ၣ်နီၤ ကစီၤပၤန့ၣ်န့ၣ်နီၤ အဝဲကူထီၣ်ကၤထီၣ်ကူသိးထီၣ်ဝဲဒၣ်ကစီၤပၤအတၢ်ကူတၢ်ကၤနီၤ. တဖျါယၤန့ၣ်ယါနီၤ နီၢ်သ့ၣ်ဘီအမိၢ်ပၢ်န့ၣ် လီၤကမၢကမၣ်ဒီးပကတဲသူၣ်ခုသးခုနီၤ. ဒီးပကတဲဒီး ပကတဲဒူဖိသဝီဖိလၢအဂၤသ့ၣ်တဖၣ်န့ၣ်တဖၣ်ဒီးလီၤကမၢကမၣ်နီၤ ထံၣ်ဝဲဒၣ်လၢပှၤနီၢ်သ့ၣ်ဘီန့ၣ် ကဲထီၣ်ဘၣ်က့ၤဝဲဒၣ်လၢကစီၤပၤအမါ ကဲထီၣ်ဘၣ်က့ၤဝဲဒၣ်လၢနီၢ်ပၤမုၣ်နီၤ. ဒီးတဖျါယၤန့ၣ်န့ၣ်နီၤ မ့မ့ၢ်လၢကစီၤပၤ အခ့အပှၤလၢပကတဲလၢပှၤဃုအီၣ်ညၣ်တဂၤန့ၣ်နီၤ ပှၤမၤအီၣ်ညၣ်ဖိတဂၤန့ၣ်န့ၣ်နီၤ ကစီၤပၤဟ့ၣ်ဒုးထီၣ်လီၢ်လၤနီၤ ကစီၤပၤတဲဘၣ်န့ၢ်အီၤ ပှၤမၤအီၣ်ညၣ်ဖိနီၤ, ဒ်ယတၢ်အၢၣ်လီၤအိၣ်ဒီးနၤအသိးလၢ တုၤလၢယမ့ၢ်န့ၢ်ယမါလၢမုၣ်ကနီၤလၢအကဒုးလီၤတံၢ်နီၢ်နီၢ်တဂၤန့ၣ်န့ၣ်နီၤ နၤန့ၣ် ယကဒုးကဲထီၣ်နၤလၢယခ့ယပှၤ ယကဒုးထီၣ်နၤယလီၢ်ယလၤ. အဃိသတးန့ၣ် ခီဖျိလၢနအိၣ်ခိးယၤတုၤလၢယန့ၢ်ယမါအဃိသတးန့ၣ် ခဲန့ၣ်န့ၣ် စးထီၣ်တနံၤဒီးဆူညါန့ၣ် နကကဲထီၣ်ဘၣ်ယခ့ယပှၤ ယပျဲၢ်လၢနကဘၣ်ပိာ်ယခံ, နကအိၣ်ဒီးနလီၢ်နလၤ စးထီၣ်တနံၤဆူညါန့ၣ် နကဘၣ်အိၣ်ဒီးယၤလီၤနီၤ. ဒီးစးထီၣ်ဖဲန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲဒုးထီၣ်က့ၤဝဲဒၣ် အဝဲနီၢ်သ့ၣ်ဘီန့ၣ်လၢအမါလၢနီၢ်ပၤမုၣ်ဒီး အဝဲဒုးတ့ဒုးဖျီက့ၤအသးလၢနီၢ်သ့ၣ်ဘီန့ၣ်နီၤ. တဖျါယၤန့ၣ်န့ၣ်နီၤ အဝဲက့ၤကိးဝဲဒၣ်နီၢ်သ့ၣ်ဘီအမိၢ်အပၢ်ဒီးနီၢ်သ့ၣ်ဘီန့ၣ် ဆူနူၢ်ပူၤကၠီၤပူၤဘျီဒုန့ၣ်န့ၣ်နီၤ ကစီၤပၤန့ၣ် အဝဲက့ၤဒုးတ့ဒုးဖျီက့ၤအသးဒီးနီၢ်သ့ၣ်ဘီနီၤ. ဒီးမ့မ့ၢ်နီၢ်သ့ၣ်ဘီဒီးအမိၢ်ပၢ်ဒီးအိၣ်က့ၤဘၣ်ဝဲမုာ်မုာ်ခုၣ်ခုၣ်လၢကစီၤပၤနူၢ်ပူၤကၠီၤပူၤန့ၣ်နီၤ. ဒီးပမ့ၢ်တဲလၢခံကတၢၢ်န့ၣ်နီၤ နီၢ်သ့ၣ်ဘီဒီးအမိၢ်အပၢ်ဒီးကစီၤပၤန့ၣ်နီၤ အိၣ်မူဆိးပၢၤအိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤနီၤ. ဒီးတၢ်တဲပူဒုယုၢ်ဒုကတၢၢ်ဖဲအံၤန့ၣ်လီၤနီၤ. ဒီးကစီၤပၤန့ၣ်ဟီဒုဒီး ပကတဲန့ၢ်ဘၣ်က့ၤဝဲဒၣ်ဒီးအမါနီၤ, တဖျါညါန့ၣ်န့ၢ်ဘၣ်က့ၤအမါလံနီၤ, ကစီၤပၤလၢလီၤကီအမါတဂၤန့ၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤက့ၤအိၣ်မူဆိးပၢၤက့ၤဝဲဒၣ်ဒီးနီၢ်သ့ၣ်ဘီဒီးအမိၢ်အပၢ်အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် အိၣ်မူဆိးပၢၤဝဲဒၣ်ဂ့ၤဂ့ၤဝါဝါန့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, ဒီးလၢတၢ်တဲပူတယုၢ်ဒုဒီး မ့ၢ်မၤသးတကလဲၣ်ဒုတသ့ၣ်ညါဘၣ်နီၤ, မ့ၢ်သုကနၣ်မုာ်တမုာ်ဒုတသ့ၣ်ညါဘၣ်နီၤ. ဒီးယနာ်လၢသုကနၣ်ပၢၢ်စၢၤယၤလၢယတၢ်တဲပူတယုၢ်န့ၣ်လီၤနီၤ. ယစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, မ်သုကမၤန့ၢ်အီၣ်ကဲပူၤဒုပူၤဒါကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ဂ့ၤဂ့ၤဝါဝါန့ၣ်တက့ၢ်. တၢ်ဘျုးနီၤ.